တၢ်လၤကပီၤ မ်အအိၣ်ဘၣ်ယွၤလၢတၢ်ထီကတၢၢ်တက့ၢ်. ပစံးဘျုးကစၢ်ယွၤဒိၣ်မး လၢတနံၤညါအံၤ ပဒိးန့ၢ်ဘၣ်ကဒီး တၢ်မူအသါ, ပဒိးန့ၢ်ဘၣ်ကဒီး မုၢ်နံၤမုၢ်သီ တၢ်ဆၢကတီၢ် တၢ်ခွဲးတၢ်ယာ်, ဒီးလီၤဆီဒၣ်တၢ် ပဝဲဒၣ်ယွၤပှၤမုၣ်ကိးဂၤဒဲး မုၢ်တဂီၤအံၤ ပထံၣ်လိာ်ဘၣ်ကဒီးပသးပှဲၤဒီး တၢ်သးခု ပှဲၤဒီး ကစၢ်ယွၤအတၢ်ကတဲာ်ကတီၤလၢပှဲၤအဃိဒီး စံးဘျုးက့ၤကစၢ်လီၤ. အဃိသတးဒီးတၢ်အဆိကတၢၢ် ပကဟ့ၣ်သကိးတၢ်လၤကပီၤဆူပကစၢ်အအိၣ် ဒီးပကဆၢဂ့ၤဆၢဝါလိာ်သကိးပသး, ဒီးပကစၢ်ခရံာ်ခီဖျိလၢတၢ်ကတိၤဖိလၢအမ့ၢ်ဝဲဒၣ် နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်လၢသးတဖျၢၣ်ဃီကိးဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ဆၢဂ့ၤဆၢဝါဘၣ်စ့ၢ်ကီးဒံး ပှၤလၢဘူၣ်သကိးဘါသကိးတၢ် ယွၤအပှၤမုၣ်ကိးဂၤဒဲး လၢအိၣ်လၢဖဲအံၤမ့ၢ်ဂ့ၤ, လၢထံဂၤကီၢ်ဂၤ, ဒီးထံဆၢကီၢ်ဆၢသ့ၣ်တဖၣ်ကိးဂၤဒဲး, ဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, နၤလၢအဂ့ၤကိးဂၤဒဲး, ဒီးဟါလၢအဂ့ၤကိးဂၤဒဲးန့ၣ်လီၤ. မ်ယွၤလၢအမူဝဲတဂၤ, မ်ယွၤလၢအဝံဆၢ ယိးဆၢပတၢ်ဝံတၢ်ယိးတဂၤ, အတၢ်ဘျုးတၢ်ဖှိၣ် အတၢ်ဆိၣ်ဂ့ၤဆိၣ်ဝါ, ဒီးအတၢ်အီၣ်ကူအီပှဲၤ တၢ်ဃူတၢ်ဖိးတၢ်မုာ်တၢ်ခုၣ်သ့ၣ်တဖၣ်န့ၣ် ကလီၤဘၣ်လၢပဝဲကိးဂၤဒဲးအလိၤထူးထူးတီၤတီၤတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိန့ၣ်လီၤ. စံးဘျုးကစၢ်ယွၤ လၢအိၣ်ဒီးပှၤ, ဒီးတကးဒံးဘၣ် တနံၤညါအံၤ ဒ်ပစးထီၣ်ဘၣ်မုၢ်နံၤဒီးကစၢ်ယွၤ လၢတၢ်ဘူၣ်တၢ်ဘါအတၢ်အဲၣ်တၢ်ကျဲအသိးဒီး ဆၢကတီၢ်ခဲအံၤစ့ၢ်ကီး ပကစးထီၣ်အီၤ ခီဖျိလၢပကွဲမုာ်ကစၢ်ယွၤ ဝံၤဒီးပကလဲၤဆူပတၢ်အဲၣ်တၢ်ကျဲတခါဘၣ်တခါန့ၣ်လီၤ. ပဘါထုကဖၣ်သကိး. ပၢ်သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ် လၢကစၢ် ပၢမံပဝဲဒၣ်သ့ၣ်တဖၣ်ဒီတနၤညါ ပၢၢ်ထီၣ်ဘၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လီၤ. ထံၣ်ဘၣ်မုၢ်နံၤဃံလၤအသီကဒီးတနံၤ, ဒီးတၢ်အဆိကတၢၢ် လၢအမ့ၢ်ဝဲဒၣ် ပအိၣ်ဘၣ်လၢကစၢ်အပူၤ လၢဂီၤထၢၣ်သၢအဆၢကတီၢ်အံၤ, ဒီးကစၢ်ဧၢ, နကလုၢ်ကထါကကတိၤတၢ်ဒီးပဝဲဒၣ်သ့ၣ်တဖၣ် ကနဲၣ်ပှၤကဆှၢပှၤ, ပစံးဘျုးက့ၤနၤဒိၣ်မးလၢတၢ်ဆၢကတီၢ်တကတီၢ်အံၤအဃိန့ၣ်လီၤ. ဒီးအဒိၣ်ကတၢၢ်ဒုး ပစံးဘျုးကစၢ်လၢတၢ်မူအသါလၢကစၢ်ကတဲာ်ကတီၤဒီးဟ့ၣ်ပှၤဃုာ်ဒီး တၢ်ဆိၣ်ဂ့ၤလၢပှဲၤလၢခီဖျိလၢကစၢ်အဃိဒီးတၢ်ဘျုးလီၤ. မ်ကစၢ်မံဘၣ်တၢ်စံးထီၣ်ပတြၢၤမၤလၤကပီၤအစိၤဃၣ်န့ၣ်တက့ၢ်. ဟဲလီၤအိၣ်ဆိးဒီးပှၤလၢတၢ်ဘူၣ်တၢ်ဘါတၢ်အဲၣ်တၢ်ကျဲခဲလၢာ်သ့ၣ်တဖၣ်အပူၤ, စးထီၣ်လၢအခီၣ်ထံးတုၤလၢဝံၤတဆူစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤပှၤလၢကမၤသကိးတၢ်ကိးဂၤဒဲး, ဒီးဆိၣ်ဂ့ၤက့ၤယွၤအပှၤမုၣ်ကိးဂၤဒဲး လၢအိၣ်သကိးလၢကစၢ်အပူၤ, စးထီၣ်လၢအဒိၣ်ကတၢၢ်တဂၤ တုၤလီၤလၢအဆံးကတၢၢ်တဂၤစ့ၢ်ကီးန့ၣ်တက့ၢ်. အဒိၣ်ကတၢၢ်လီၤ. ကစၢ်အကလုၢ်ကထါတၢ်မ့ၢ်တၢ်တီ လၢကကတိၤတၢ်ဒီးပဝဲဒၣ်ကိးဂၤဒဲးအံၤဒီး, ကစၢ်ဧၢ, ဆိၣ်ဂ့ၤက့ၤကစၢ်အဖိခွါလၢကဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, ဒီးကတိၤတၢ်ဒီးအီၤ, ဒီးဟ့ၣ်ဘၣ်အီၤလၢသးအစိကမီၤလၢပှဲၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, တၢ်ဖိတၢ်လံၤတၢ်ပီးတၢ်လီလၢဘၣ်တၢ်ဆိးကါအီၤ လၢတၢ်အဲၣ်တၢ်ကျဲတဘျီအံၤအဂီၢ်စ့ၢ်ကီး, ပဟ့ၣ်လီၤအးလီၤဆိလၢကစၢ်အစုပူၤလီၤ. ဒုးပူၤဒုးဖျဲးဒီးကယဲၢ်မ့ၢ် တၢ်ဟးဂူာ်ဟးဂီၤ, တၢ်ကမူၤကမၣ်အကလုာ်ကလုာ်မ့ၢ်မ့ၢ်စ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပသ့ၣ်ညါလၢနမ့ၢ်လဲၤတၢ်ဒီးပှၤန့ၣ် တၢ်ခဲလၢာ်ခဲဆ့လၢပှဲၤဒီးဘၣ်လီၤဘၣ်စးန့ၣ်လီၤ. အဃိဒီးပဟ့ၣ်လီၤအးလီၤက့ၤတၢ်ခဲလၢာ်လၢကစၢ်အစုပူၤန့ၣ်လီၤ. ယွၤပကစၢ်ဧၢ, ဆၢကတီၢ်ခဲအံၤ ဘါထုကဖၣ်ပကိးထီၣ်တၢ်ကွဲမုာ်ကစၢ်ဒီး ကွၢ်လီၤကဒါက့ၤပသးတလၢတပှဲၤဘၣ်, ဘၣ်ဆၣ်တၢ်လၢတၢ်ပှဲၤဒီးကစၢ်လီၤ. ကစၢ်သးညီကွၢ်ကပၤ တၢ်အံၤစံးဘါစၢ်တၢ်တလၢပှဲၤခဲလၢာ်, တူၢ်လိာ်ဒိကနၣ်ပတၢ်ဃ့ထုကဖၣ်သကွံာ်ကညး, ပမၤစၢၤပှၤလဲၤတၢ်ဒီးပှၤဒ်တၢ်ဘၣ်ကစၢ်အသး ပၢဒီးပၢၤက့ၤပှၤ ထဲလၢခရံာ်မံၤအဃိပဃ့နၤ, စံးဘျုးက့ၤနၤဒီး ကွဲမုာ်နၤဒိအးလီၤက့ၤတၢ်ခဲလၢာ်လၢနစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ထါသးဝံၣ်လၢမုၢ်တဂီၤအံၤ ပကသးဝံၣ်စံးထီၣ်ပတြၢၤသုကစၢ်ယွၤန့ၣ် တုၤဃီၤဝဲဒၣ်လၢထါသးဝံၣ်နီၣ်ဂံၢ် 162 န့ၣ်လီၤ. ထါသးဝံၣ် 162 န့ၣ်လီၤ. အခိၣ်တီမ့ၢ်ဝဲဒၣ် တၢ်မူအကလုၢ်လီၤလးန့ၣ်လီၤ. တၢ်မူအကလုၢ်လီၤလး အိၣ်ဝဲဒၣ်သၢဆၢ, ပကသးဝံၣ်စံးထီၣ်ပတြၢၤကစၢ်ယွၤကိးဆၢဒဲးန့ၣ်လီၤ. ထါသးဝံၣ်အသီနီၣ်ဂံၢ် 162 န့ၣ်လီၤ. လုၢ်လီၤလိလီၤလး, မ့ၢ်ဘၣ်ဖိအိၣ်ကနၣ်, ကလုၢ်လီၤလိလီၤလး, ဟ့ၣ်လီၤဝဲကလီလီၤ, ကွဲးန့ၢ်တၢ်စုမုၢ်ဖိ တၢ်ကတိၤမုၢ် မုၢ်သးဒိၣ်မး, လီၤလိလီၤလးမးလဲၣ်, တၢ်ကတိၤမုၢ် မုၢ်သးဒိၣ်မး, လီၤလိလီၤလးမးလဲၣ်. စံၣ်တဲၤတဲာ်တၢ်သးခုကစီၣ်, ကလုၢ်လီၤလိလီၤလး, မၢပှၤကဲလၢအပျဲၢ်အဘီၣ်, ကလုၢ်လီၤလိလီၤလး, ယ့ၣ်ၡူးမၤပူၤဖျဲးသ့, ဒီးမၤလိပှၤဟဲက့ၤ, တၢ်ကတိၤမုၢ် မုၢ်သးဒိၣ်မး, လီၤလိလီၤလးမးလဲၣ်, တၢ်ကတိၤမုၢ် မုၢ်သးဒိၣ်မး, လီၤလိလီၤလးမးလဲၣ်. တၢ်ဘျုးဒိၣ်မးန့ၣ်လီၤ. ပကဖးဒိကနၣ်သကိး ကစၢ်အကလုၢ်ကထါတတီၤ, ဒ်မုၢ်တဂီၤအံၤ ကစၢ်အကလုၢ်ကထါ ကဟဲဝဲဒၣ်အသိးစ့ၢ်ကီးန့ၣ်လီၤ. ဖျါဝဲဒၣ်ဖဲလံာ်ယိၤဟၣ်အဆၢဒိၣ် 21 အဆၢဖိ 15 တုၤလၢ 17 န့ၣ်လီၤ. လံာ်ယိၤဟၣ် 21 အဆၢဖိ 15 တုၤလၢ 17 န့ၣ်လီၤ. John chapter 21, verses 15 to 17 န့ၣ်လီၤ. မၤသးဒ်န့ၣ်ဒီး, တုၤအအီၣ်တၢ်အီၣ်လၢဂီၤအီၣ်ဝံၤဒီး, ယ့ၣ်ၡူးစံးဘၣ်စီၤၡံမိၣ်ပ့းတရူး, စီၤယိၤနါအဖိခွါ, စီၤၡံမိၣ်ဧၢ, မ့ၢ်နအဲၣ်ယၤအါန့ၢ်အဝဲသ့ၣ်တဖၣ်န့ၣ်ဧါ. ဒီးစံးဘၣ်အီၤ, မ့ၢ်လံကစၢ်ဧၢ, နသ့ၣ်ညါလၢယအဲၣ်နၤလီၤ. ဒီးစံးဘၣ်အီၤ, လုၢ်အီၣ်လုၢ်အီယသိဖိတက့ၢ်. စံးဘၣ်ကဒီးအီၤပှဲၤထီၣ်ခံဘျီတဘျီ, စီၤယိၤနါအဖိခွါ, စီၤၡံမိၣ်ဧၢ, နအဲၣ်ယၤဧါ. ဒီးစံးဘၣ်အီၤ, မ့ၢ်လံကစၢ်ဧၢ, နသ့ၣ်ညါလၢယအဲၣ်နၤလီၤ. ဒီးစံးဘၣ်အီၤ, အံးက့ၤကွၢ်က့ၤယသိတက့ၢ်. စံးဘၣ်အီၤသၢဘျီတဘျီ, စီၤယိၤနါအဖိခွါ, စီၤၡံမိၣ်ဧၢ, နအဲၣ်ယၤဧါ. ဒီးစီၤပ့းတရူးအသးတမုာ်ဘၣ်လၢအစံးဘၣ်အီၤ, နအဲၣ်ယၤဧါ, ပှဲၤထီၣ်သၢဘျီဒီးစံးဘၣ်အီၤ, ကစၢ်ဧၢ, နသ့ၣ်ညါလၢ, နသ့ၣ်ညါတၢ်လၢာ်, နသ့ၣ်ညါလၢယအဲၣ်နၤလီၤ. ယ့ၣ်ၡူးစံးဘၣ်အီၤ, လုၢ်အီၣ်လုၢ်အီယသိတက့ၢ်. မ်ယွၤဆိၣ်ဂ့ၤက့ၤ ယွၤပှၤမုၣ်ကိးဂၤဒဲးလၢနၢ်ဟူကစၢ်အကလုၢ်ကထါအံၤန့ၣ်တက့ၢ်. မုၢ်တဂီၤအံၤ ပှၤလၢခံခီအံၤနီၣ်ပှၤလၢကစၢ်အကလုၢ်ကထါ မ့ၢ်ဝဲဒၣ်တၢ်အိၣ်ဖှိၣ်သရၣ် ပဝဲသရၣ်ဒိၣ်အဲၣ်လီၤလါလီၤ. အခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢပသရၣ်ဒိၣ်အစုပူၤ လၢခံခီအံၤနီၣ်ကစၢ်အကလုၢ်ကထါအဂီၢ်န့ၣ်လီၤ. တနံၤညါအံၤ ကစၢ်ယွၤကလုၢ်ကထါ အခိၣ်တီ လၢဘၣ်ထွဲလိာ်အသးဒီး ကစၢ်ယွၤအတၢ်ကတိၤတၢ်ဒီးပှၤ လၢလံာ်ယိၤဟၣ် 21 ဒီတဆၢန့ၣ် မ့ၢ်တၢ်ဂ့ၢ်အခိၣ်သ့ၣ်န့ၣ်မ့ၢ်ဒၣ် နအဲၣ်ယၤဧါ. တနံၤညါအံၤ ပကမၤလိသကိးကစၢ်ယွၤအကလုၢ်ကထါ လၢအစံး နအဲၣ်ယၤဧါ. ယသ့ၣ်နီၣ်ထီၣ်က့ၤ ဖဲယလဲၤဘါယွၤ လၢဖိသၣ်တဂၤပှဲၤဒီး 7 နံၣ်အ birthday န့ၣ် အဝဲဒၣ် ယလဲၤတုၤလၢအဟံၣ် ဒီးယဆှၢတၢ်ဘါဝံၤဒီး အဝဲဒၣ်တၢ်ဘါဝံၤန့ၣ် ကွၢ်ယမဲာ်လိၤလိၤဒီးတဲ သရၣ်အဲၣ်လီၤလး နအဲၣ်ယၤဧါ. ယဘၣ်စံးဆၢက့ၤတၢ်မနုၤယိတယဲၢ်စ့ၢ်ဒီး ယသးကတဲက့ၤအီၤ ယအါဘၣ်ယသး ဆိတၢ်တခါအံၤ မ့ၢ်တၢ်ကတိၤလၢတနံၤညါအံၤ ကစၢ်ခရံာ်သံကွၢ်ဝဲဒၣ် ပဝဲကိးဂၤဒဲးန့ၣ်လီၤ. ဘၣ်မနုၤအဃိလဲၣ်. တၢ်ဂ့ၢ်အကျိၤတအိၣ်ဘၣ်ဒုး ကစၢ်ခရံာ်တသံကွၢ်ဝဲဘၣ်. ပမ့ၢ်ကွၢ်ဝဲဒၣ် Shakespeare အတၢ်ကွဲးန့ၣ် ယသ့သဘောကျလီၤ. တဘၣ်အဲၣ်ယၤ လၢယတၢ်မ့ၢ်တၢ်ဒ်အံၤဒ်န့ၣ်အဃိတဂ့ၤ, အဲၣ်ယၤဒၣ်လၢနအဲၣ်ယၤအဃိတက့ၢ်. ရှင် ကျွန်မကို ချစ်ရင် ကျွန်မရဲ့ နေပုံထိုင်ပုံ၊ ကျွန်မရဲ့ အဆင့်အတန်းကို ကြည့်ပြီး ချစ်တာ မဟုတ်ဘဲနဲ့ ကျွန်မကို ချစ်ခြင်းနဲ့ပဲ ချစ်ပါ။ ယသ့ဘၣ်သူၣ်ဘၣ်သးလီၤ. အဃိတနံၤညါအံၤန့ၣ် ပဝဲသ့ၣ်တဖၣ် လၢပမ့ၢ်ကစၢ်ယွၤအဖိအလံၤသ့ၣ်တဖၣ် ပတဲပအဲၣ်ကစၢ်ယွၤလီၤ. ဘၣ်ဆၣ်နတၢ်မၤ prove အသးကစီဒီဧါ. နအဲၣ်ကစၢ်ယွၤ နတၢ်မၤအုၣ်အသးကစီဒီဧါ. တနံၤညါအံၤ ပမ့ၢ်ကွၢ်ဒၣ် background ယိၤဟၣ် 21 ပှၤကွဲးတၢ်တဂၤတဲဒၣ်တၢ်လၢယိၤဟၣ်န့ၣ် ကြၢးကတၢၢ်လၢ 20 လီၤ. ဘၣ်မနုၤအဃိလဲၣ်န့ၣ်နီၤ, အဝဲပၢနုာ်အါထီၣ်ဒၣ် 21 တဆၢမ့ၢ်တၢ်လၢအရ့ဒိၣ်ဝဲဒၣ်အဒိၣ်ကတၢၢ်အဃိန့ၣ်လီၤ. ကစၢ်ခရံာ်သံဝံၤဒီး အပျဲၢ်အဘီၣ်သ့ၣ်တဖၣ် လီၤပြံလီၤပြါလၢာ်စီ ဖဲန့ၣ်န့ၣ် ပမ့ၢ်ကွၢ်ဒၣ်ဖဲလံာ်ယိၤဟၣ် 21 အဆၢဖိ 2 န့ၣ်, ပှၤအခိၣ်လၢအစံးလီၤသး ကစၢ်ဧၢ လၢဃိာ်ပူၤဂ့ၤဂ့ၤ, ယတလီၤဖးဘၣ်ဒီးနၤတဂၤဘၣ်န့ၣ် တဲဝဲဒၣ်, ယဲယကက့ၤမၤညၣ်လီၤ. ယကက့ၤမၤညၣ်လီၤ. ဖဲန့ၣ် ပကထံၣ်ဘၣ်အိၣ်နွံဂၤ, ပှၤအမံၤဖျါဒၣ်သၢဂၤလီၤ. စီၤသိၤမါ လၢအစံးဝဲ ယကစၢ်ဒီးယယွၤ, ပကထံၣ်ဘၣ်ဝဲဒၣ်ဖဲ စီၤသိၤမါ, ဒီးတကးဒံးဘၣ် စီၤနၤသနံးလးတဲ ကစၢ်ဧၢ နသ့ၣ်ညါယၤဒ်လဲၣ်, ကစၢ်ခရံာ်စံးဝဲဒၣ်ဒ်လဲၣ်, လၢနအိၣ်လၢသ့ၣ်ကဒုဖီလာ် ယသ့ၣ်ညါနၤလီၤ. ပှၤဒ့ဒ့ကဲ လၢပိာ်ကစၢ်ခရံာ် 23 နံၣ်သ့ၣ်တဖၣ် တုၤခရံာ်သံလီၤ, က့ၤဝဲဒၣ်ဆူအတၢ်မၤလီၢ်လံၤလၢမ့ၢ်ဒၣ် ယကက့ၤမၤညၣ်လီၤ. တနံၤညါအံၤ ပှၤပိာ်အခံအိၣ်ခဲလၢာ်ခဲဆ့ဃုဂၤ, ပမ့ၢ်ကွၢ်ဖဲန့ၣ် စီၤစ့ဘ့းဒဲအဖိခွါခံဂၤ, ပကထံၣ်ဘၣ်ဒၣ် ဒီးစီၤၡံမိၣ်, ဖဲန့ၣ်ပကထံၣ်ဘၣ်ဝဲဒၣ် ခဲလၢာ်ခဲဆ့နွံဂၤ, ကစၢ်ခရံာ်သံဒီးအဝဲသ့ၣ်က့ၤလၢအတၢ်မၤလီၢ်လံၤန့ၣ်လီၤ. အဃိန့ၣ် က့ၤမၤဝဲညၣ်န့ၢ်ဧါစ့ၢ်လၢတန့ၢ်နီတဘ့ၣ်ဘၣ်ဒီတနၤန့ၣ်လီၤ. ဖဲန့ၣ်လံာ်စီဆှံတဲဝဲဒၣ် ယသ့ဘၣ်သူၣ်ဘၣ်သး, ဒီးမုၢ်ဟဲထီၣ်န့ၣ် ယ့ၣ်ၡူးခိးသဂၢၢ်အီၤ, ကစၢ်ခရံာ်ဘျီဆိအဝဲသ့ၣ်အခိၣ်မုၢ်ဝါဝါဆ့န့ၣ်, အဝဲသ့ၣ်တဖၣ်မၤဝဲဒၣ်ညၣ်တန့ၢ်နီတဘ့ၣ်ဘၣ်ဒီး, ကစၢ်ခရံာ်စံးအီၤ, ပာ်လီၤသုစၢ်, ပာ်လီၤသုစၢ်လၢစုထွဲ, ပကထံၣ်ဘၣ်ဖဲန့ၣ်ယ့ၣ်ၡူး, ပကထံၣ်ဘၣ်ကစၢ်ခရံာ်တဲအီၤ လၢဖိသ့ၣ်လံၤသ့ၣ်ဧၢ, သုညၣ်န့ၢ်တဘ့ၣ်ဘၣ်ဧါ. အဝဲသ့ၣ်စံးဆၢတန့ၢ်ဘၣ်. ဖဲန့ၣ်ကစၢ်ခရံာ်တဲအီၤ, ပာ်လီၤသုစၢ်လၢစုထွဲတခီ. ဆိဒီးတနံၤညါအံၤန့ၣ် ကစၢ်ခရံာ်ဟဲဘျီဆိအဝဲသ့ၣ်အခိၣ် လၢတၢ်ဂ့ၢ်မနုၤလဲၣ်. တနံၤညါအံၤ ယွၤဘျီဆိပခိၣ် လၢတၢ်ဂ့ၢ်အါမံၤ လၢကသ့ၣ်ညါနတၢ်အဲၣ်လီၤ. ပှၤတနီၤနီၤစံးဝဲဒၣ် ယအဲၣ်ယွၤလီၤ, ဘၣ်ဆၣ်ဟးထီၣ်လၢသံၣ်အပလီကပၤတန့ၢ်ဒံးဘၣ်. ပှၤတနီၤနီၤစံး ယအဲၣ်ယွၤလီၤ, တုၤအခဲအံၤထံၣ် တဲဝဲဒၣ် ယသးမံပှၢ်မး ယကမၤကစၢ်ယွၤအတၢ်မၤ. တနီၤနီၤတဲဝဲဒၣ် ယအဲၣ်ယွၤလီၤ, ဘၣ်ဆၣ် အိၣ်ဒံးဒၣ်လၢကျိၣ်စ့အတၢ်မုၢ်လၢ်အကပၤလီၤ. ပှၤတနီၤနီၤစံး ယအဲၣ်ယွၤလီၤ, တုၤအခဲအံၤအထးခိၣ်တဟးထီၣ်ဒံးလၢကစၢ်ယွၤအတၢ်အဲၣ် လၢပှၤလၢအခိၣ်ဃၢၤဂီၤနီတဘီဒံးဘၣ်. မ့မ့ၢ်ပအိၣ်ဒံးလၢတၢ်မနုၤလဲၣ်. ပအဲၣ်ဒၣ်ယွၤလၢကဒံလီၤ. မ့မ့ၢ်တၢ်မၤန့ၣ် ယွၤတထံၣ်ဝဲဒၣ်လၢအပျဲၢ်အဘီၣ်သ့ၣ်တဖၣ်အံၤအစုပူၤအဃိသတးန့ၣ်, ပထံၣ်ဘၣ်ကစၢ်ခရံာ်ကတဲာ်ကတီၤန့ၢ်အဂီၢ်တၢ်အီၣ်ကၠၢကၠၢနးနး, ဒီးဖဲတၢ်ကလံၤသီၣ်ဝဲဒၣ်လၢပာ်လီၤနစၢ် လၢစုထွဲတခီန့ၣ်, အပျဲၢ်အဘီၣ်လၢယ့ၣ်ၡူးအဲၣ်အီၤကတၢၢ်တဂၤ တဲဝဲဒၣ် ဟဲ, ကစၢ်အကလုၢ်လီၤ. စီၤပ့းတရူး ကါထီၣ်ဝဲဒၣ်အီကံတဘျီဃီ, ဘၣ်မနုၤဃိယတဲ, ကါထီၣ်အီကံတဘျီဃီအရေးကြီး, အဝဲဒၣ်ဘ့ၣ်လီၤကွံာ်ဝဲဒၣ်တၢ်မၢဖိအကူသိးလၢာ်လံန့ၣ်လီၤ. ကဲထီၣ်ဝဲဒၣ် တငါသဲးစ့စ့, တၢ်လၢတငါသဲးန့ၣ်တကးအီကံဘၣ်. အဃိန့ၣ် အဝဲဒၣ်ကါထီၣ်က့ၤဒၣ်အီကံ လၢမ့ၢ်ဝဲဒၣ်အပျဲၢ်အဘီၣ်အကူသိး, ဒီးဟဲက့ၤဝဲဒၣ်လၢကစၢ်ခရံာ်အိၣ်ဖဲနၢ်ဟူဝဲဒၣ်အအံကစၢ်အကလုၢ်လီၤ. ဒီးလံာ်စီဆှံတဲဒၣ်ဒ်လဲၣ်, ယ့ၣ်ၡူးလီၣ်ဖျါထီၣ်အသးလၢအီၤသၢဘျီတဘျီန့ၣ်လီၤ. တၢ်လၢသၢဘျီတဘျီန့ၣ် မ့ၢ်တၢ်လၢတၢ်ပှဲၤ လၢကစၢ်ယွၤအဲၣ်ဒိးတဲဝဲဒၣ်အပျဲၢ် လၢအပိာ်အခံသ့ၣ်တဖၣ်, တနံၤညါအံၤနၤဒီးယၤစ့ၢ်ကီး, ကစၢ်ခရံာ်ကတဲာ်ကတီၤန့ၢ်အီၤတၢ်အီၣ်ဒီး ဟဲစိာ်ညၣ်လၢသုမၤန့ၢ်အီၤတနီၤ, လံာ်ယိၤဟၣ်ကွဲးဒၣ်ရှဲမးလီၤ. ညၣ်ခဲလၢာ်ခဲဆ့ 153 ဘ့ၣ်, မ့ၢ်လဲၤဂုာ်ဝဲလၢဒ်လဲၣ်ဆၢကတီၢ်တဲတဘၣ်ဘၣ်. အဃိသတးန့ၣ် တနံၤညါအံၤန့ၣ် ဖဲတၢ်အီၣ်ဝံၤဒီး စီၤပ့းတရူး လၢအတီခိၣ်ရိၣ်မဲအပျဲၢ်အဘီၣ်န့ၣ် ကစၢ်ခရံာ်သံကွၢ်အီၤ, စီၤပ့းတရူးဧၢ, နအဲၣ်ယၤအါန့ၢ် နတံၤသကိးသ့ၣ်တဖၣ် အဝဲသ့ၣ်တဖၣ်ဧါ. ဖဲန့ၣ်စီၤပ့းတရူးစံးဝဲဒၣ်, ကစၢ်ဧၢ, ယအဲၣ်နၤလီၤ. ဖဲန့ၣ်ခရံာ်စံးအီၤတၢ်ကတိၤသၢဘီဒီး တဒ်သိးလိာ်သးနီတဘီဘၣ်. ဖဲန့ၣ်တၢတဘီန့ၣ် လုၢ်အီၣ်လုၢ်အီယသိဖိ, ပယီၤကျိာ်ကွဲးဒၣ်လဲၣ်, ငါ့သိးသငယ်တို့ကို ကျွေးမွေးလော့. သိဖိ. ခံထံၣ်တထံၣ်န့ၣ် ကစၢ်ခရံာ်ထးသံကွၢ်ကဒီးအီၤ, သံကွၢ်ဝဲမၤလီၤတံၢ်ဝဲသၢဘျီစ့ၢ်ကီးန့ၣ်လီၤ. တနံၤညါအံၤ ယကတိၤတၢ်ဒီးသု တမ့ၢ်ပဝဲသ့ၣ်တဖၣ်ပတဲဝဲဒၣ်ပကျိာ်ပကျါဘၣ်. ပတဲဝဲဒၣ်ကစၢ်ယွၤသံကွၢ်စ့ၢ်ကီးနၤဒီးယၤ, နအဲၣ်ယၤဧါ. ခံဘျီတဘျီန့ၣ် အတၢ်စံးဆၢလီၤဆီဝဲဒၣ်, တဲဝဲဒၣ်ဒ်လဲၣ်, အံးက့ၤကွၢ်က့ၤ, ပယီၤကျိာ်န့ၣ်တဲဒၣ်, ငါ့အံးသိးတို့ကို ထိန်းလော့. တဒ်သိးဘၣ်နီၤ, တၢ်သံကွၢ်သၢဘျီအံၤအဖီခိၣ်, ဖဲန့ၣ်ကစၢ်ခရံာ်အသးတမံဒံးဘၣ် သၢဘျီတဘျီ, သၢဘျီတဘျီ, သံကွၢ်ဒၣ် နအဲၣ်ယၤအါန့ၢ်အဝဲသ့ၣ်ဧါ. စီၤပ့းတရူးသ့ၣ်ညါဝဲလံ. တနံၤညါအံၤ ယအဲၣ်နၤသုတမ့ၢ်ထဲယထးခိၣ်တဂ့ၤ, သုတမ့ၢ်ထဲယတၢ်အၢၣ်လီၤတဂ့ၤ, ကဘၣ်ဖျါဝဲဒၣ်တဲ ကစၢ်ဧၢ, နသ့ၣ်ညါနဲန့ၣ်လီၤ. ယအဲၣ်နၤလီၤ. ဖဲန့ၣ်ကစၢ်ခရံာ်စံးဝဲဒၣ်ဒ်လဲၣ်, လုၢ်အီၣ်လုၢ်အီယသိတက့ၢ်. တၢ်သၢခါတဒ်သိးဘၣ်အဃိန့ၣ်, တနံၤညါအံၤ ဘၣ်ဃးဒီးတၢ်ဂ့ၢ်သၢခါ လၢကစၢ်ခရံာ်သံကွၢ်ဝဲဒၣ်နၤဒီးယၤအံၤအဆၢန့ၣ်, တနံၤညါအံၤ ခရံာ်တအိၣ်လၢၤလၢဟီၣ်ခိၣ်ချၢဘၣ်အဆၢကတီၢ်န့ၣ်, ပာ်တ့ၢ်ဝဲဒၣ်အသိဖိ လၢပဝဲသ့ၣ်တဖၣ်ပကဘၣ်လုၢ်အီၣ်, လၢပကဘၣ်အံးထွဲကွၢ်ထွဲ, လၢပကဘၣ်လုၢ်အီၣ်သိ. တနံၤညါအံၤ တၢ်အရ့ဒိၣ်ကတၢၢ် နအဲၣ်ကစၢ်ယွၤ လၢနထးခိၣ်ကစၢ်ယွၤအသးတမံဘၣ်. ဘၣ်စ့ၢ်ကီးဝဲဒၣ်လၢ တၢ်အဲၣ်လၢအဝဲညိကွံာ်တၢ်ခဲလၢာ်အံၤန့ၣ် ပှၤကိးဂၤဒဲးကသ့ၣ်ညါအဃိ ပာ်နၤလၢကီၢ်ပယီၤတနီၤ, ပာ်နၤလၢထံဂၤကီၢ်ဂၤတနီၤ, အအံၤမ့ၢ်ပှၤလၢအတဲအအဲၣ်ယွၤသ့ၣ်တဖၣ် ကဟံးထီၣ်ဖီၣ်ထီၣ်မူဒါလီၤ. အဲၣ်ယွၤဒီးအိၣ်လၢဟံၣ်ပူၤတဂ့ၤ, အဲၣ်ယွၤဒီးအိၣ်လၢနလီၢ်တဂ့ၤ, တနံၤညါအံၤ အဲၣ်ယွၤဒီးက့ၤဆူတၢ်မၤအလီၢ်လံၤတဂ့ၤ, မ့မ့ၢ်တခီ မၤလၢထီၣ်ပှဲၤထီၣ်နတၢ်အဲၣ်ကစၢ်ယွၤဒ်အသးလီဝဲဒၣ်အသိးတၢ နအဲၣ်ယၤအါန့ၢ်အဝဲသ့ၣ်ဧါ. လုၢ်အီၣ်လုၢ်အီယသိဖိ, တၢ်လၢသိဖိ တမ့ၢ်သိအဖးဒိၣ်ဘၣ်နီၤ, တဲဝဲဒၣ်သိအဖိ အိၣ်ဝဲဒၣ်အါမး လၢတနံၤညါအံၤ လိၣ်ဝဲဒၣ်ပှၤဆှၢအီၤန့ၣ်လီၤ. ပဝဲလၢအိၣ်လၢပှၤဘုၣ်သိလီၢ်သ့ၣ်တဖၣ် ပကသ့ၣ်ညါလီၤ. တၢ်လၢသိဖိန့ၣ် မ့ၢ်သိလၢအပျံၤတၢ်သ့ဒိၣ်မး လၢအမိၢ်မံတအိၣ်မ့ၢ်ဂ့ၤ, ပ ပှၤဆှၢအီၤမ့ၢ်တအိၣ်မ့ၢ်ဂ့ၤ, အဝဲသ့ၣ်ပျံၤတၢ်သ့. အဃိန့ၣ် ယတဲသိဖိဒီးတဘၣ်ဆိကမိၣ်ထဲ သိဖိလၢအမ့ၢ်ဒၣ်သိလၢပှၤဘုၣ်အီၤတဂ့ၤ. တနံၤညါအံၤ ခရံာ်ဒိလီၤစ့ၢ်ကီး ပဝဲပှၤဟီၣ်ခိၣ်ဖိကိးဂၤဒဲးလၢသိန့ၣ်လီၤ. ဆိသိဖိန့ၣ်ပျံၤတၢ်သ့. တနံၤညါအံၤ နၤဒီးယၤစ့ၢ်ကီး မ့ၢ်နမ့ၢ်လံသိလံဧါ, မ့တမ့ၢ်သိဖိဒံးလီၤဧါ. အဂ့ၢ်ဒ်လဲၣ် ပပျံၤတၢ်သ့ကိးဂၤဒဲးလီၤ. ပဘၣ်ယိၣ်တၢ်သ့ကိးဂၤဒဲးလီၤအဃိ လၢတၢ်ပျံၤအဃိ ပကထံၣ်ဘၣ်ဒၣ်လံာ် 1 ၡမူၤအ့လး အဆၢဒိၣ် 13 5 ဖဲန့ၣ် စီၤပၤဖးဒိၣ်လၢကစၢ်ယွၤဃုထၢအီၤ လၢကပၢဒၣ်ပှၤအံၣ်စရ့လး လၢအမ့ၢ်စီၤပၤစီၤစီလူးန့ၣ် ပျံၤတၢ်အဃိမၤကမၣ်ကစၢ်ယွၤ, ဒီးလဲၤသဒၣ်ကစၢ်ယွၤ ဆှၢကမၣ်ယွၤအပှၤဂီၢ်မုၢ်န့ၣ် ပကထံၣ်ဘၣ်ဖဲ 1 ၡမူၤအ့လး အဆၢဒိၣ် 13 အဆၢဖိ 5 န့ၣ် စီၤၡမူၤအ့လးစံးဝဲဒၣ်စီၤစီလူး, နွံသီပှဲၤထီၣ်မး ယကဟဲလုၢ်တၢ်. ဘၣ်ဆၣ်ဖဲန့ၣ် ပကထံၣ်ဘၣ်ပှၤဖလ့ၡသးဖိသ့ၣ်တဖၣ် အသုးမုၢ်အီၤန့ၣ် အါတလၢနၤ. တနံၤညါအံၤ ပဝဲသ့ၣ်တဖၣ် ပသ့ပာ်သူၣ်ပာ်သးတၢ်လၢအဟဲဆီၣ်သနံးပှၤ ဖဲန့ၣ်လ့ၣ်ကဟၣ်ဒီးမၤအိၣ် 6000 န့ၣ် လ့ၣ်ကဟၣ် 3000, ဒီးပှၤသုးဖိ 6000, ဒီးတကးဒံးဘၣ် ဆ့လံၣ်တၢ်န့ၣ် အါန့ၢ်ဒံးမဲာ်အိၣ်ဟီၣ်အိၣ်အဃိန့ၣ် ဖဲန့ၣ်အခါ ပကထံၣ်ဘၣ်စီၤပီလူးအသုးမုၢ်သုးဖိအိၣ်ဒၣ်လၢအကယၤန့ၣ်, စီၤပှၤတနီၤနီၤဟး, ပှၤတနီၤနီၤဃ့ၢ်, ပှၤတနီၤအိၣ်ခူသူၣ်လၢာ်လံ. စီၤစီလူးလၢအမ့ၢ်စီၤပၤ အဝဲပျံၤတၢ်. ဖဲန့ၣ်န့ၣ် တၢ်လၢပှၤအံၣ်စရ့လးဖိန့ၣ် နမၤအီၤညီကတၢၢ်လၢအဝဲသ့ၣ်ကအိၣ်ဖှိၣ်ရိဖှိၣ်န့ၣ်မ့ၢ်ဒၣ် နဘၣ်လုၢ်တၢ်, မ့ၢ်တၢ်လုၢ်ဒီးအဝဲသ့ၣ်ဟဲက့ၤယၤဝဲလီၤ. အဃိပကထံၣ်ဘၣ်စီၤစီလူး လၢအမ့ၢ်ဒၣ် အံၣ်စရ့လးအစီၤပၤ လၢအကဲစီၤပၤပှၤအခိၣ်အံၤန့ၣ် မၤဝဲဒၣ်တၢ်လုၢ်တၢ်ဃူတၢ်ဖိး, ဖဲအဝဲဒၣ်စးဒွဲၣ်ထီၣ်မ့ၣ်အူဒီးစီၤၡမူၤအ့လးဟဲတုၤ နမၤတၢ်မနုၤလဲၣ်. ယဘၣ်ယိၣ်လၢပှၤဂီၢ်မုၢ်သ့ၣ်တဖၣ်အံၤ ကညိကွံာ်ယၤခဲလၢာ်ခဲဆ့အဃိ ဒ်သိးကအိၣ်ဂၢၢ်အဂီၢ်, ကအိၣ်ပာ်ဖှိၣ်သးအဂီၢ်, ယလုၢ်မ့ၣ်အူန့ၣ်လီၤ. တနံၤညါအံၤ တဘၣ်ဘါပျးတၢ်လုၢ်မ့ၣ်အူဒီးမၤကစၢ်ယွၤအတၢ်, အဃိသတးပဖျိထီၣ်လံာ်စီဆှံကၠိခါန့ၣ် သရၣ်မုၣ်စတဲလါမ့ အဝဲဒၣ်သိၣ်လိပဝဲသ့ၣ်တဖၣ် က့ၤမၤကစၢ်ယွၤအတၢ်မၤ, တဘၣ်မၤအီၣ်, တဘၣ်မၤအီၣ်ယွၤအတၢ်မၤတဂ့ၤ. တနံၤညါအံၤပထံၣ်ဘၣ် လၢတၢ်အိၣ်ဖှိၣ်ပူၤမ့ၢ်ဂ့ၤ, လၢတၢ်ကရၢကရိပူၤသ့ၣ်တဖၣ်မ့ၢ် project သ့ၣ်တဖၣ်နုာ်လီၤဝဲဒၣ်ဘျီ တၢ်သးခုကစီၣ်ဟးဂီၤနၤဧၢ, အဝဲသ့ၣ်မၤတၢ်သိၣ်လိသ့ၣ်တဖၣ်, ဒီးအဝဲသ့ၣ်တဖၣ်မၤဒၣ် project ဟံးန့ၢ်ဒၣ်တၢ်ဂီၤဒီးတဲာ်ထီၣ် ဒီးပကထံၣ်ဘၣ်လၢတၢ်မနုၤလဲၣ်, တၢ်သိၣ်လိဒုးအါထီၣ်အါထီၣ်, ဘၣ်ဆၣ်တၢ်မၤထွဲတအိၣ်နီတခါ, ပှၤလၢလဲၤထီၣ်တၢ်သိၣ်လိထီၣ်မးအိၣ်ဘှံးတချုး, ဘၣ်ဆၣ်တၢ်မူထွဲမၤထွဲတအိၣ်ဝဲဒၣ်နီတခါဘၣ်အဃိန့ၣ် တနံၤညါအံၤ စီၤပၤစီၤစီလူး ခီဖျိလၢအဝဲဒၣ်ပျံၤတၢ် အဝဲဒၣ်မၤကမၣ်ကစၢ်ယွၤတကးဘၣ် ဆှၢကမၣ်စ့ၢ်ကီးယွၤအပှၤဂီၢ်မုၢ်အဃိန့ၣ် တနံၤညါအံၤသိဖိသ့ၣ်တဖၣ် ပကထံၣ်ဘၣ်ဝဲဒၣ် လဲၤကမၣ်တၢ်ညီညီလၢတၢ်ဆၢကတီၢ်အိၣ်သးခဲအံၤန့ၣ်လီၤ. နမ့ၢ်သိဖိ, ယမ့ၢ်သိဖိလီၤ. တနံၤညါအံၤပှၤဆှၢတၢ်မ့ၢ်တအိၣ်ဒီး သိသ့ၣ်တဖၣ်လဲၤတၢ်တသ့ဘၣ်. အဝဲသ့ၣ်တဖၣ်တမ့ၢ်ကသ့ၣ်ညါဝဲဒၣ် သိအကစၢ်အတၢ်အဲၣ်ဘၣ်န့ၣ်လီၤ. အဃိန့ၣ် တနံၤညါအံၤန့ၣ် ပကထံၣ်ဘၣ်ဖဲလံာ်မၤတၢ် အဆၢဒိၣ် 5 အဆၢဖိ 28 န့ၣ် လီၤဘၣ်ယိၣ်ဒိၣ်မး. စီၤပီလူး ပကထံၣ်ဘၣ်ဝဲဒၣ်ဖဲလံာ်မၤတၢ်အဆၢဒိၣ် 5 န့ၣ် စီၤပ့းတရူး ဒီးတၢ်မၢဖိသ့ၣ်တဖၣ်န့ၣ် စံၣ်တဲၤတဲလီၤတၢ် 5:28 န့ၣ် ပကထံၣ်ဘၣ်ဝဲဒၣ် အဝဲသ့ၣ်တဖၣ်စံၣ်တဲၤတဲလီၤကစၢ်ခရံာ်အဂ့ၢ်ဒီး တၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်တဲအီၤ တၢ်လၢခရံာ်န့ၣ်သံလံ, တဘၣ်တဲလၢအဂ့ၢ်တဂ့ၤ. အဝဲသ့ၣ်စံၣ်တဲၤတဲလီၤတၢ် သးစီဆှံလီၤလၢပှၤအလိၤန့ၣ်, သးစီဆှံလီၤဝဲဒၣ်အဃိန့ၣ် တၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်တြီအီၤ, စံၣ်ညီၣ်အီၤဆါဆါကလဲာ်, ကိးလၢဘျီၣ်သ့ၣ်တဖၣ်အမဲာ်ညါဒီးတဲဝဲဒၣ်, ပမၤလိာ်သုတဘျီဝံၤတဘျီလံ, တဘၣ်တဲကစၢ်ခရံာ်အဂ့ၢ်တဂ့ၤ. ဖဲန့ၣ်စီၤ ပကထံၣ်ဘၣ်လၢတၢ်မၢဖိသ့ၣ်တဖၣ် စီၤပ့းတရူး ဖဲန့ၣ်ပကထံၣ်ဘၣ်တဲဒၣ်ဒ်လဲၣ်, ပစူၢ် 29 န့ၣ် ပဘၣ်စူၢ်ယွၤအါန့ၢ် ပစူၢ်ပှၤကညီတက့ၢ်လီၤ. ဘၣ်စူၢ်ယွၤအါန့ၢ်ပစူၢ်ပှၤကညီတက့ၢ်လီၤ. အဃိသတးပကထံၣ်ဘၣ်ဖဲန့ၣ် ပှၤယူဒၤဖိသ့ၣ်တဖၣ်ဘျၢသးဒံးဒၣ်လၢစီၤယိၤဟၣ်အတၢ်ဘျၢလီၤ. စီၤပ့းတရူးသုကွၢ်ဟဲ သုမၤန့ၢ်သးစီဆှံလံဧါ, ဟဲသးစီဆှံဒီး ပတသ့ၣ်ညါဘူးဘၣ်. ဖဲန့ၣ်စီၤပ့းတရူးဘျၢအီၤလၢခရံာ်န့ၣ်လီၤ. တၢ်လၢပှၤယူဒၤဖိသ့ၣ်တဖၣ်အဝဲသ့ၣ်တတူၢ်လိာ်ခရံာ်အဃိသတးန့ၣ်, နတတူၢ်လိာ်ခရံာ်န့ၣ် အဝဲသ့ၣ်ဘျၢဒုးဘျၢသး ဘၣ်ဆၣ်ဘျၢသးလၢတၢ်ပီၢ်ယၢ် ခဲအံၤလီၤကဘၣ်ဘျၢသးသးစီဆှံ. အဃိသတးန့ၣ် ဘျၢတၢ်ဝံၤလီၤန့ၣ် သးစီဆှံဟဲလီၤလၢအလိၤအီၤသ့ၣ်ကတိၤဝဲဒၣ် other tongue သ့ၣ်တဖၣ်, ဒီးပကထံၣ်ဘၣ်ဝဲဒၣ်သးစီဆှံမၤတၢ်ဒိၣ်ဒိၣ်မုၢ်မုၢ်အဃိန့ၣ် တၢ်ဂုၤထီၣ်ပသီထီၣ်မၤအသး, ဒီးတၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ် အဝဲသ့ၣ်ပျံၤဝဲဒၣ်တၢ်မၢဖိသ့ၣ်တဖၣ်အံၤအဃိ တဲအီၤတဘၣ်တဲလၢခရံာ်တဂၤ လၢသးစီဆှံမၤတၢ်လၢပှၤဂီၢ်မုၢ်သ့ၣ်တဖၣ်အပူၤတဂ့ၤ. အဝဲသ့ၣ်ကြၢးဆိကမိၣ်လီၤအသး အဝဲသ့ၣ်မၤတၢ်သးစီဆှံတမၤတၢ်နီတဘျီ ခ့ပှၤမၤသးစီဆှံမၤတၢ် အဝဲသ့ၣ်ကြၢးကွၢ်လီၤအသး ဘၣ်ဆၣ်အဝဲသ့ၣ် တဲဝဲဒၣ်တဘၣ်တဲ ခရံာ်အဂ့ၢ်တဂ့ၤ. ဖဲန့ၣ်အဝဲသ့ၣ်တဲဝဲဒၣ် ပဘၣ်တဲအါန့ၢ်ဒံး တနံၤညါအံၤပဒိကနၣ်သုကလုၢ်လီၤ. ဖဲန့ၣ်ပကထံၣ်ဘၣ်တၢ်ဘူၣ်တၢ်ဘါခိၣ်နၢ်အိၣ်တဂၤန့ၣ်ဧိၤ အဝဲဒ်ပှၤဟ့ၣ်အီၤဘှဲၣ်ကကနနလၢလံာ်စီဆှံ ယသံပာ်သူၣ်ပာ်သးအဝဲအဂ့ၢ်လီၤ. တဲဒၣ် ပှၤသိၣ်လိတၢ်သိၣ်တၢ်သီ, ပှၤဖၤရံၤၡဲလၢပှၤဂီၢ်မုၢ်ခဲလၢာ်ယူးယီၣ်အီၤ, ဖၤရံၤၡဲအံၤတဂၤတမ့ၢ်ဖၤရံၤၡဲနါစိၤဘၣ်, ဖၤရံၤၡဲမုၢ်မုၢ်နီၢ်နီၢ် သိၣ်လိတၢ်သိၣ်တၢ်သီလၢပှၤဂီၢ်မုၢ် respect အီၤခဲလၢာ်ခဲဆ့, ကိးဝဲအမံၤလၢစီၤကမၤလ့လး, တၢ်လၢစီၤကမၤလ့လးန့ၣ် အဝဲဒၣ်အကၠိအိၣ် အဃိန့ၣ် ပကထံၣ်ဘၣ်ဖဲတဲလဲၣ်, ဆၢထၢၣ်လၢပှၤသးပှၢ်အတၢ်အိၣ်ဖှိၣ်အပူၤဒီး မၤလိာ်ဝဲဒ်သိးပှၤကဆှၢတၢ်မၢဖိဆူ ခိတစိၢ်လီၤ. ဒီးစံးဘၣ်ပှၤအံၣ်စရ့လးဖိ, ဒီးသုမၤအံၤဒ်လဲၣ်ဒ်လဲၣ်န့ၣ် ပလီၢ်သုသး, တဘၣ်မၤနါစိၤယၤတၢ်တဂ့ၤနီၤ. အဝဲကတိၤတၢ် မ့ၢ်ပှၤကူၣ်ဘၣ်ကူၣ်သ့, ဒီးမ့ၢ်ပှၤလၢအလၢပှဲၤဒီးဒ်တၢ်သိၣ်တၢ်သီအသိး တမၤနါစိၤတၢ်ဘၣ်. ပှၤမၤနါစိၤတၢ်အိၣ်အသိးန့ၣ်, ပှၤလၢအလၢပှဲၤဒီးကစၢ်ယွၤအကလုၢ်ကထါ တမၤနါစိၤတၢ်ဘၣ်. အဝဲဟ့ၣ်ပလီၢ်ဝဲ ပလီၢ်သုသး, တဘၣ်မၤနါစိၤတၢ်တဂ့ၤ. အဂ့ၢ်ဒ်အံၤ, လၢအနံၤအသီအံၤ တချုးဘၣ်ဒံးဘၣ်ဒီး စီၤသူးဒါ, တၢ်လၢစီၤသူးဒါန့ၣ်မ့ၢ်ပှၤတဂၤလၢကတိၤတၢ်သ့မး, ပှၤတဂၤလၢအစံးလီၤအသးလၢအမ့ၢ်တၢ်ဒ်အံၤဒ်န့ၣ်ဒီး ကတိၤတၢ်န့ၣ် ပှၤဂီၢ်မုၢ်ပိာ်ခံ 400 ညါ, ကတိၤတၢ်တဘျီန့ၣ် ပှၤဂီၢ်မုၢ်ပိာ်ခံ 400, တၢ်တၢထီၣ်တၢလီၤအကံကဲးလီၤ. ဘၣ်ဆၣ်တုၤပှၤမၤသံအီၤဒီးပှၤဂီၢ်မုၢ်သ့ၣ်တဖၣ်ဟါမၢ်လီၤ. အဝဲဟ့ၣ်ဝဲတၢ်အဒိဂ့ၤမး. စီၤသူးဒါ အဝဲဒၣ် မ့ၢ်ပှၤတဂၤလၢ ကွဲန့ၢ်ဝဲဒၣ်ပှၤဂီၢ်မုၢ်သ့ၣ်တဖၣ်အါမး, ဘၣ်ဆၣ်ဖဲအဝဲသံဒီးဝံၤလီၤ ပှၤဂီၢ်မုၢ်သ့ၣ်တဖၣ်ဟါမၢ်လီၤ. လၢခံ အဝဲဟ့ၣ်ကဒီးဝဲဒၣ်အဒိတဂၤ, ပကထံၣ်ဘၣ်ဝဲဒၣ် တဲဝဲဒၣ် တၢ်န့ၣ်အလီၢ်ခံ ပဆဲးလီၤပမံၤအမုၢ်နံၤတဖၣ် ပှၤကၤလံၤလါဖိစီၤယူဒၤ အဝဲအံၤတဂၤစ့ၢ်ကီး မ့ၢ်ပှၤလၢအမၤတၢ်ပနီၣ်လီၤလးသ့ၣ်တဖၣ်အသ့, ဒီးပှၤဂီၢ်မုၢ်သ့ၣ်တဖၣ်ပိာ်အီၤခံမီၤ လၢအဝဲဒၣ်အတၢ်ထုးန့ၢ်ဝဲဒၣ်ပှၤဂီၢ်မုၢ်သ့ၣ်တဖၣ်အဃိ ပှၤအါမးတၢထီၣ်တၢလီၤကဒီးန့ၣ်လီၤ. ဖဲန့ၣ်အဝဲသံဒီးဝံၤစ့ၢ်ကီးန့ၣ်လီၤ. အဃိယကတဲသု ပှၤသ့ၣ်တဖၣ်အံၤစ့ၢ်ကီး ဟ့ၣ်စ့ၢ်ကီးအီၤတၢ်ပျဲ, တဘၣ်စံၣ်ညီၣ်ကမၣ်အီၤလၢသုကဖီၣ်ဒီးမၤသံအီၤတဂ့ၤ. အဂ့ၢ်ဒ်လဲၣ်, သုဖီၣ်ဒီးမၤသံအီၤနာ်က့လီၤ တၢ်သးခုကစီၣ် လဲၤဒီးလဲၤဒီးလီၤ. အဃိသတးန့ၣ် အဝဲသ့ၣ်အတၢ်မၤမ့ၢ်ဟဲလၢယွၤဒုန့ၣ် နမၤလီၤပှီၢ်အီၤတန့ၢ်ဘၣ်. မ့ၢ်ဟဲလၢပှၤကညီန့ၣ် ကလီၤပှီၢ်ဒီးအတၢ်တၢ်လီၤ. အဃိတနံၤအံၤတၢ်လၢယအဲၣ်ဒိးဒုးသ့ၣ်နီၣ်ထီၣ်က့ၤန့ၣ် နအဲၣ်ယၤန့ၣ် တမ့ၢ်ပှၤကညီသုကွၢ်နၤဘၣ်နီၤ. ယမါတၢ်အီၤမ့ၢ်အိၣ်သုကွၢ်ယၤဒံး နအဲၣ်ဒံးယၤဒ်လဲၣ်. ယတဲ ယအဲၣ်နၤထဲသိးမူခိၣ်တဘ့ၣ်အီၣ်ခိၣ်တဘ့ၣ် ယသ့ၣ်နီၣ်လၢဖိသၣ်ခါ, ယအဲၣ်နၤထဲသိးမူခိၣ်တဘ့ၣ်အီၣ်ခိၣ်တဘ့ၣ် ပဆိသ့ပစုကတၢၢ်. ဆိဒီးတၢ်လၢယအဲၣ်ဒိးတဲန့ၣ် တနံၤညါအံၤ ပဝဲသ့ၣ်တဖၣ် တမ့ၢ်တၢ်ဟဲလၢပှၤကညီဘၣ်နီၤ. တၢ်ကတိၤတထံၣ်အံၤ မ့ၢ်တၢ်ဟဲလၢကစၢ်ယွၤအထးခိၣ်အဃိန့ၣ် တနံၤညါအံၤပှၤဂီၢ်မုၢ်သ့ၣ်တဖၣ် လဲၤကမၣ်တ့ၢ်တၢ်အါမးလံ တသ့ၣ်ညါလၢကစၢ်ယွၤအတၢ်အဲၣ်ဘၣ်အဆၢကတီၢ်, တသ့ၣ်ညါတၢ်အုၣ်က့ၤခီၣ်က့ၤဘၣ်ဒီး အဝဲသ့ၣ်ဘၣ်လီၤဘှံးလီၤဘှါဘၣ်ကိၢ်ဘၣ်ဂီၤအဆၢကတီၢ်အံၤန့ၣ် တနံၤညါအံၤ နစံးနအဲၣ်ကစၢ်ယွၤ ဒီးဘၣ်မနုၤအဃိ လၢနတၢ်မၤန့ၣ် ယွၤတထံၣ်လဲၣ်, လၢနတၢ်ဟူးတၢ်ဂဲၤန့ၣ် တဖျါလဲၣ်. တနံၤညါအံၤ မ့ၢ်တၢ်တခါ လၢပဘၣ်ပာ်သူၣ်ပာ်သးန့ၣ်လီၤ. တၢ်လီၢ်တၢ်လၤ ဒီးတၢ်သူၣ်ထီၣ်ဘှီထီၣ်သ့ၣ်တဖၣ် ဖျါအါန့ၢ်တနံၤညါအံၤ သူၣ်လၢသးအဃိ ပတံၤသရၣ်ဒိၣ် Dickson သိၣ်လိယၤ တဲဒၣ်အဲၣ်လီၤလၢဧၢ, လၢပစိၤန့ၣ် တၢ်သူၣ်ထီၣ်ဘှီထီၣ်တအါဘၣ်, ဘၣ်ဆၣ်ပှၤဘါယွၤပှဲၤသရိာ်ကိးဖျၢၣ်ဒဲးလီၤ. သုစိၤခဲအံၤ အိၣ်ထဲတၢ်သူၣ်ထီၣ်လီၤ. လၢန့ၣ်တဂၤသူၣ်ထီၣ် လံတဂၤသူၣ်ထီၣ်, ဘၣ်ဆၣ်ပာ်သူၣ်ပာ်သး တၢ်သူၣ်ထီၣ်ကိးဖျၢၣ်ဒဲး ပှၤဘါယွၤတပှဲၤနီတဖျၢၣ်လၢၤဘၣ်. အအံၤမ့ၢ်တၢ်တခါလၢတနံၤအံၤ တၢ်တၤတၢ်ဒီးပဝဲသ့ၣ်တဖၣ် ပှၤဂၤတတံၢ်န့ၣ်တဲတဂ့ၤ, နဲစ့ၢ်ကီးအခဲအံၤ မ့ၢ်လၢတၢ်ဘူၣ်ထီၣ်ဘါထီၣ်ယွၤ, နလီၤဟိလံဧါလၢနဟံၣ်ပူၤ, တၢ်ရ့ဒီးကစၢ်ယွၤအပှဲၤပူၤလၢကီၢ်ပယီၤက့ၤဒုး ပမၤန့ၢ်တၢ်ကွဲးတၢ်ယာ်လၢလၢပှဲၤပှဲၤလီၤ. မုၢ်ဆါခီ 11 နၣ်ရံၣ် ပတဟါမးတဘၣ်ဟးအိၣ်လၢဟံၣ်, အဃိဝဲပဘၣ်မၤတၢ်ဆၢကတီၢ်အါထီၣ်လၢတၢ်မနုၤလဲၣ်, ဘါထုကဖၣ်လၢ phone ပူၤနၤဧၢ, နီၢ်ပကွၢ်က့ၤပှၤပာ်ဝဲဒၣ် COVID သ့ၣ်တဖၣ် ပှၤဃ့ဝဲဒၣ် oxygen သ့ၣ်တဖၣ်တလၢလၢၤဘၣ်. အဂ့ၢ်ဒ်လဲၣ် တနံၤညါအံၤ ပဝဲသ့ၣ်တဖၣ် ပဘၣ်မၤအါထီၣ်တၢ်လၢကစၢ်ယွၤအဖိသ့ၣ်တဖၣ် ဒ်သိးလဲၤလၢနီၢ်ကစၢ်မ့ၢ်တသ့ဆၢကတီၢ်ခဲအံၤ လၢတၢ်ထုကဖၣ် ဒီးလၢတၢ်ဟ့ၣ်ဂံၢ်ဟ့ၣ်ဘါအဒိၣ်ကတၢၢ်လၢတၢ်ဖံးတၢ်မၤအံၤ ကဘၣ်ဖျါထီၣ်ဝဲဒၣ် လၢယွၤအအဲၣ်ယၤ ဒီးယွၤအတၢ်အဲၣ်ဖျါလၢပတၢ်ဖံးတၢ်မၤန့ၣ်လီၤ. တၢ်ညိကွံာ်သးခီၣ်ဆါသးလၢကစၢ်ယွၤအဂီၢ် တဖျါဝဲဒၣ်ဘၣ်န့ၣ်လီၤ. အဃိန့ၣ်တနံၤညါအံၤ တၢ်သံကွၢ်တၢတဘီမ့ၢ်နစံးဆၢဘူၣ်ကစီဒီဧါ. ယအဲၣ်နၤလီၤကစၢ်ဧၢ, လုၢ်အီၣ်လုၢ်အီယသိဖိ, ပှၤလၢအတသ့ၣ်ညါဒံးတၢ် လၢအတၢ်သ့ၣ်ညါတထီၣ်ဘးသ့ၣ်တဖၣ်, ပှၤလၢအတသ့ၣ်ညါဒံးယွၤသ့ၣ်တဖၣ်အဂီၢ်န့ၣ်, တနံၤညါအံၤ ယွၤသံကွၢ်နၤ, မ့ၢ်နအဲၣ်ယၤအဃိ နမၤတၢ်မနုၤ လၢနတၢ်စံးဆၢအံၤအဖီခိၣ်လဲၣ်. တၢ်ဂ့ၢ်ခံထံၣ်တထံၣ် တၢ်သံကွၢ်ဒ်ဒ်သိးသိးလီၤ. နအဲၣ်ယၤအါန့ၢ်အဝဲသ့ၣ်ဧါ. ဒီးတဲဝဲဒၣ်ဒ်လဲၣ်, အံးက့ၤကွၢ်က့ၤယသိ, ငါ၏သိုးတို့ကို ထိန်းလော့. ယပာ်သူၣ်ပာ်သးယဖိမုၣ်, ခဲအိၣ်တနံၣ် 3 လါ, ယမ့ၢ်ဘၣ်ကွၢ်အီၤအနံၤန့ၣ်, အဝဲဒၣ်ဟးသ့သီသီန့ၣ်, ဟးဟးဟးသးကလီၤဃံၤတမၤလူၤထ့, ဟးဟးထံၣ်တၢ်ထၢအီၣ်ပၢနုာ်လၢကိာ်ပူၤတမၤလူၤပဲဝ့ၢ်, တကးဒံးဘၣ်မီကိဆံးစါ, တကးဒံးဘၣ်အဲၣ်ဒိးထီၣ်ဃီထီၣ်လီၤထီၣ်လီၤဃီ, ဟး, မီကိအံၤစါ, တၢ်တခါမ့ၢ်ယဆိကမိၣ် နီၢ်ဖိသၣ်တဂၤနကွၢ်အီၤတနံၤတနံၤ နအိၣ်ဘှံးမၤပတချုးန့ၣ် လၢတၢ်မိၣ်မံသးအဝဲတအဲၣ်ဒိးမံဘၣ်, နီၢ်နပာ်လီၤနဲနမံဘၣ်သးအဝဲဂဲၤဆၢထၢၣ်ဟးတမၤဂဲၤဆၢထၢၣ်, ဆိတၢ်လၢယအဲၣ်ဒိးတဲမီကိဃ့အိၣ်ထံ, ဆိတနံၤညါအံၤ တဘၣ်တုၤတဲလၢသိဖိတဂ့ၤ, တဘၣ်တုၤတဲလၢသိတဂ့ၤ, ပကစၢ်ပဖိတဂၤဒီး နကွၢ်အီၤအကတၢၢ်ဒၣ် လီၤတဲာ်ဘၣ်ဒိဟီၣ်ဒီးလံ. ဆိတနံၤညါအံၤန့ၣ် ပဖိလၢပအဲၣ်အီၤ, ပကွၢ်အီၤဒၣ်လဲာ်န့ၣ် တနံၤညါအံၤ အိၣ်လၢနမဲာ်ချံအဖီလာ်မးဘၣ်ဒိချုးဒံး, အိၣ်လၢနမဲာ်ဖံးအဖီလာ်တၢ်မၤန့ၣ် မ့မ့ၢ်တၢ်လၢ အဝဲဒၣ်ဘၣ်ဒိမံသ့န့ၣ် ကစၢ်ယွၤအဲၣ်ဝဲဒၣ်အသိသ့ၣ်တဖၣ်အံၤန့ၣ် ဘၣ်ယိၣ်ဝဲလၢသိသ့ၣ်တဖၣ်အံၤအစုကကၤ ခီၣ်ကကၤ. အဃိသတးန့ၣ် ပှၤတဂၤလဲၤဝဲဒၣ်လၢသိကရၢၢ်, ပှၤလၢအအိၣ်ဒီးသိကရၢၢ်သ့ၣ်တဖၣ်ပသ့ၣ်ညါ, ထံၣ်ဝဲဒၣ်သိသၢဖုန့ၣ်, သုကွၢ်ဒၣ်သိအံၤတဖုန့ၣ် ဘၣ်မနုၤအခီၣ်ကၤကိးဖုဒဲးလဲၣ်. အကစၢ်တဲအီၤဒ်အံၤ, သိအံၤတဖုမ့ၢ်အဲၣ်ဒိးခိၣ်ကၠီၣ်ဝဲဒၣ်အကရၢၢ်အဃိသတး ယဒိကၤဃာ်အခီၣ်အီၤ ဒီးလဲၤကွၢ်ဒၣ်သိလၢတဖုန့ၣ်, ဟဲသိအံၤတဖုအီၤ, တဲဝဲဒၣ်သိအံၤတဖုန့ၣ် မ့ၢ်သိလၢအဝဲသ့ၣ်တကနၣ်တၢ်အဃိ ယပာ်အီၤလီၤလီၤဆီဆီ, စရီယနၢ်ပၢၢ်ဝဲဒၣ်သိနာ်က့ အိၣ်အကလုာ်အကလုာ်လၢတနံၤညါအံၤလိၣ်ဝဲဒၣ် ပှၤဘၣ်အံးကွၢ်အီၤ ပှၤသ့ၣ်ညါအီၤ မ့ၢ်ကစၢ်ခရံာ်ဒ်ရှဲ, ယသ့ၣ်ညါယသိ, ယသိသ့ၣ်ညါယၤ. တနံၤညါအံၤအပျဲၢ်အဘီၣ်သ့ၣ်ညါခရံာ်ကစီဒီဧါ. အဃိကစၢ်ခရံာ် ဖဲက့ၤထီၣ်လၢမူခိၣ် ကလူးကၤပြ့လၢအသံကွၢ် ကစၢ်ဧၢ, နဟဲက့ၤထီၣ်နတၢ်မၤဝံၤလံဧါ. တဲဒၣ်ယတၢ်မၤတဝံၤဒီးဘၣ်မနုၤနဟဲက့ၤလဲၣ်. ယပာ်တ့ၢ်ယတၢ်မၢဖိသ့ၣ်တဖၣ်လၢကမၤဝံၤ ယတၢ်ဖံးတၢ်မၤလီၤ. တနံၤညါအံၤ ကစၢ်ခရံာ်မၤလိာ်ပဝဲသ့ၣ်တဖၣ်အဃိ ယတဲကစၢ်ယွၤပာ်လၢဟီၣ်ခိၣ်ချၢန့ၣ် တၢ်ဂ့ၢ်အိၣ်ဒၣ်ခံခါလီၤ. လၢ for the glory of the Lord လၢယွၤအလၤကပီၤအဂီၢ်, ဒီးလၢတၢ်အုၣ်သးလၢကစၢ်ယွၤအဂ့ၢ်န့ၣ်လီၤ. တနံၤညါအံၤတၢ်အဂၤအဂ့ၢ်ပတဲသ့ကစီဒီ ဘၣ်မနုၤအဃိကစၢ်ယွၤအဂ့ၢ်ပတဲတသ့လဲၣ်. အအံၤမ့ၢ်တၢ်တခါ လၢဘၣ်ပာ်သူၣ်ပာ်သးသိတၢ် အဝဲယံာ်ဒီးအဆူၣ်သ့ၣ်တဖၣ်ဃၢထီၣ်, ဘီထၢသးသ့ၣ်တဖၣ် ဘီထၢသးအိၣ်အတအိၣ်တဲဒီး တဘျီဘျီတၢ်သ့ၣ်တဖၣ်ဟဲစဲဘူးအသးန့ၣ် အဝဲသ့ၣ်တဖၣ်အဆူၣ်သ့ၣ်တဖၣ်အံၤဃၢအဃိန့ၣ် တဘျီဘျီ အကစၢ်န့ၣ် ဘၣ်ကိးဝဲဒၣ်ပှၤလၢအမၤရှဲဝဲဒၣ်သိဆူၣ်သ့ၣ်တဖၣ်ဒီး ဘၣ်လူၤဝဲဒၣ်သိဆူၣ်ခဲလၢာ်ခဲဆ့, အမဲာ်ချံတထံၣ်ကဒီးဒၣ်ယံာ်ယံာ်ဘၣ်အဃိန့ၣ် တနံၤညါအံၤလိၣ်ဝဲဒၣ်သပှၢ်ကတၢၢ် သိအကစၢ် လၢကအံးက့ၤကွၢ်က့ၤအီၤ, ယသိတဒုအံၤ မ့ၢ်ဘၣ်မနုၤအဃိဃဲလီၤလဲၣ်. ယသိတဒုအံၤ ဘၣ်မနုၤအဃိ ဘၣ်ပျံၤဘၣ်ဖုးတၢ်ထဲအံၤလဲၣ်. အဃိသတးန့ၣ် တနံၤညါအံၤ ယကွၢ်ထဲမဟါကတနံၤန့ၣ်, တမ့ၢ်ကိးမုၢ်နံၤဘၣ်နီၤ, မဟါကတနံၤလီၤန့ၣ် လၢ 1 နၣ်ရံၣ် ဂီၤခီ 1 နၣ်ရံၣ်နီၤ, ပှၤဆဲးယၤဖိသရၣ်ဧၢ ဘါထုကဖၣ်, ယဒီပုၢ်ဝဲၢ်မုၣ်တဂၤ အဝဲဒၣ်အိၣ်ဖျဲၣ်, ဒီးအသးဆံးတဲာ်အဃိသတးန့ၣ် သးပ့ၤနီၣ်သးတၢ်ထီၣ်သးတုၤခဲအံၤတသ့ၣ်နီၣ်ဘၣ်, 1 နၣ်ရံၣ်ဆၢကတီၢ် ဘါထုကဖၣ်, ကစၢ်ယွၤဧၢ, မၤစၢၤအီၤ, အိၣ်တတီၤဖိ ကအိၣ်ဝဲဒၣ်လၢဂီၤခီ, ဘါထုကဖၣ် သရၣ်ဧၢ, ခဲယနါဒ့တနၢဘၣ်လၢတၢ်ဘၣ်, အီၤ, နၤဒ့တဒၢဘၣ်တၢ်, ယတခွါတဂၤလိၣ်ဘၣ်ဝဲဒၣ် oxygen လီၤ. သရၣ်ဧၢ ဃုစၢၤ, ဆိကမိၣ်ဃုတဘၣ်ကီဘၣ် နာ်က့ဘါထုကဖၣ်တဲသရၣ်ဧၢ တၢ်လၢပသးလီခဲအံၤန့ၣ် တၢ်ထုကဖၣ်လီၤ. အိၣ်တတီၤဖိသရၣ်အံၤသးဟဲတဲဝဲဒၣ်တၢ်မနုၤလဲၣ်, သရၣ်ဧၢ ပကဘၣ်ကျဲဝဲဒၣ် တၢ်ဖျီလၢဒ့ခွါတဂၤအဂီၢ်လီၤ. အီ တၢ်ဖျီ, ဆိုတော့ တၢ်တနီၤနီၤန့ၣ် အဖိအဒ့တဲာ် သရၣ်ဧၢ ဟဲဘါမံတသ့ၣ်နာ်က့ ဘါထုကဖၣ်ဆၢဂ့ၤဆၢဝါ ဝ့ၢ် တၢ်အိၣ်ဖှိၣ်တဖုအပူၤ ဆိကမိၣ်တဂ့ၤ, သိအမျိုးမျိုး, တနီၤန့ၣ် သ့ၣ်နီၣ်ယဂီၢ်လၢတၢ်ထုကဖၣ်သရၣ်ဧၢ ယဖိတဂၤန့ၣ် ဖၠးသံး, နာ်က့လီၤ ဖၠးဖၠးဖၠးဝဲက့ၤအိၣ်အီ ဘါထုကဖၣ်, ဆိုတနံၤညါအံၤန့ၣ် တၢ်ဂ့ၢ်သ့ၣ်တဖၣ် ယပာ်သူၣ်ပာ်သးမၤဂ့ၤန့ၣ် ယဘါထုကဖၣ်ထဲ phone ပူၤန့ၣ် ကလွံၢ်ဘျီလီၤ. တၢ်ဂ့ၢ်အဃိဒီတဒ်သိးနီတခါဘၣ်. ဆိုတနံၤညါအံၤ သိတနီၤနီၤဃဲၤလီၤ တနီၤနီၤန့ၣ် ပျံၤတၢ်, တနီၤနီၤန့ၣ် အိၣ်ဒီးတၢ်ကိၢ်တၢ်ဂီၤ, တနီၤနီၤဒီးအိၣ်ဒီးတၢ်သံၣ်တညိ, တနီၤတဲသရၣ်ဧၢ ဟဲအိၣ်သကိးပှၤထီဘိထီဘိနီၤ, တၢ်လဲၤအိၣ်သကိးနၤဟါမၢ်တသ့န့ၣ်, ဟ့ၣ်ဂံၢ်ဟ့ၣ်ဘါပှၤလၢ phone အီ ဆိုတနံၤညါအံၤ တၢ်အိၣ်ဖှိၣ်တၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤသ့ၣ်တဖၣ် တနံၤညါအံၤ မတၤကဟ့ၣ်ဂံၢ်ဟ့ၣ်ဘါ ပကမၤလိ Bible study တၢ်သ့ၣ်တဖၣ်အံၤတနံၤညါအံၤန့ၣ် နမ့ၢ်ဆိကမိၣ်န့ၣ် နကၢၢ်မးတချုးဘၣ်, နကၢၢ်မးတချုးဘၣ်. အဃိသတးန့ၣ် တနံၤညါအံၤကစၢ်ခရံာ် အဲၣ်ဒိးဒုးသ့ၣ်နီၣ်ထီၣ်က့ၤဝဲဒၣ် ပဝဲသ့ၣ်တဖၣ်ကစၢ်ယွၤအံၤ ပှၤတၢ်လၢ်ဖိအံၤ လၢကစၢ်ယွၤပာ်လီၤပှၤအလီၢ်န့ၣ် မ်ပကမ့ၢ်ပှၤလၢအအဲၣ်ယွၤလၢ ဒ်သိးနီၢ်ဒီကါ အဝဲဒၣ်အိၣ်ဒၣ်ဒီးထးတဘိလီၤ. ဘၣ်ဆၣ်ထးတဘိန့ၣ် အဝဲသူဝဲဒၣ်လၢယွၤအတၢ်အဲၣ်အဃိန့ၣ် အဝဲဒၣ်သံန့ၣ် ပှၤတဟဲစိာ်ဝဲဒၣ်အကူၣ်ငွေဘၣ် ပှၤဟဲစိာ်ဝဲဒၣ်အတၢ်မၤဂ့ၤန့ၣ်လီၤ. တနံၤညါအံၤ တၢ်လၢတၢ်မၤဂ့ၤန့ၣ် နကွံာ်လီၤကအိၣ်လၢထံဖံးခိၣ် အါမုၢ်နံၤအါမုၢ်သီဒီး ကဟဲက့ၤထီၣ်ဖီလီၤ. အဃိတနံၤညါအံၤ မ်ပကကွံာ်လီၤသကိး ကအိၣ်လၢထံဖံးခိၣ် လၢပခိၣ်ပဃၢၤသ့ၣ်တဖၣ် ဖှံလီၤသကိး ယွၤအတၢ်အဲၣ် လၢအမ့ၢ်တၢ်အံးထွဲကွၢ်ထွဲ တၢ်မၤစၢၤ Mother Teresa လဲၤစိာ်ဝဲဒၣ်ဃုသးသၢပြံး လၢဟံၣ်လၢအလိၣ်ဘၣ်ဝဲဒၣ်တၢ်မၤစၢၤတဒူၣ်လီၤ. ဖဲန့ၣ်အဝဲဒၣ်စိာ်ဝဲဝံၤဒီး ဆၢမုၢ်လၢ်ဒၣ် တၢ်မၤအီၤတၢ်ဘျုးဒီးကဖီမ့ၢ်ဧါ, တၢ်မၤအီၤတၢ်ဘျုးဒီး အဝဲသ့ၣ်စိာ်ထီၣ်ကဒီး ဃုသးဖိဆံးဆံးဖိတထၢၣ်ဒီးလဲၤဟ့ၣ်ဝဲဒၣ်, မုၢ်ကလၢပှၤဟ့ၣ်အီၤကျါန့ၣ် လဲၤဟ့ၣ်ကဒီးဝဲဒၣ် တၢ်မနုၤလဲၣ်, လၢဟံၣ်လီၢ်ခံတဒူၣ်ဒီး Mother တဲ ယဟဲစိာ်န့ၢ်နၤတၢ်အီၣ်တၢ်အီ, ဘၣ်မနုၤဃိနလဲၤစိာ်စၢ်လီၤလၢပှၤဂၤအဂီၢ်လဲၣ်. တဲဝဲဒၣ် Mother ပဝဲန့ၣ် ပတအီၣ်ဘၣ်အိၣ်ဒံးဒၣ်တမုၢ်ထူၣ်လီၤ. လၢန့ၣ်တအီၣ်ဘၣ်အိၣ်သၢသီလံ. အဃိသတးန့ၣ် တနံၤညါအံၤ ပှၤလိၣ်တၢ်မၤစၢၤသ့ၣ်တဖၣ်အါမး, တနံၤညါအံၤ ကစၢ်ယွၤပာ်ပှၤဒီးအီၤဘူးဘူးတံၢ်တံၢ်လီၤ. တနံၤညါအံၤ နတထံၣ်ဒံးတမ့ၢ်ဘၣ် နထံၣ်, ဘၣ်ဆၣ်အဝဲသ့ၣ်ပျၢၤဘၣ်ဝဲဒၣ် တၢ်အဲၣ်လံဧါ, ဖိသၣ်တဂၤ တၢ်ခုၣ်ပသ့ၣ် ဝဲဒၣ်လၢ store မဲာ်ညါန့ၣ် ကနီၣ်ဘၣ်သးဖဲန့ၣ် မုၢ်ဂၤတဂၤ အဝဲဒၣ်လဲၤဒီးသးကပှ့ၤတၢ်လၢ Christmas အဂီၢ်န့ၣ် အဝဲဒၣ်လဲၤပှ့ၤတၢ် present သ့ၣ်တဖၣ် လၢန့ၣ်ထံၣ်ဝဲဒၣ်ဖိသၣ်သးအိၣ်ဝဲဒၣ် တွံၢ်ထီၣ်ဝဲဒၣ်အစု ဒီးလဲၤကိးန့ၣ် ဖိသၣ်နသးလီမလဲၣ်, ယသးလီခိၣ်ဖျီၣ်တဖျၢၣ်, နသးလီမလဲၣ်, ယသးလီ coffee လၢကလၢ, နသးလီဒ်တဘၣ် ယပုၢ်ဒ့ခွါအိၣ်တဂၤဒ်လၢဟံၣ်န့ၣ် အဝဲဒၣ်ယဃ့အီၣ်တၢ်မ့ၢ်ဝံၤမး ယက့ၤဒီးအဝဲဘၣ်အီၣ်ဝဲဒၣ်လီၤ. ယသးလီန့ၣ် အဝဲစ့ၢ်ကီး coffee ဒီးခိၣ်ဖျီၣ်ဒ်သိးသိးယၤလီၤ. ဖဲန့ၣ် ပိာ်မုၣ်တဂၤန့ၣ် ပှ့ၤန့ၢ်အီၤဝံၤ အဟဲက့ၤဒီး တၢ်ဖီၣ်ဃာ်အစုလီၤ အဝဲသ့ၣ်တဂၤ, မုၢ်ဂၤမုၢ်ဂၤ, နမ့ၢ်ခရံာ်ဧါ. ဖဲန့ၣ်မုၢ်ဂၤတဂၤကမၢကမၣ်ဘၣ်အသး, တဲဝဲဒၣ် ယတမ့ၢ်ခရံာ်ဘၣ်, ဘၣ်ဆၣ်ယမ့ၢ်ခရံာ်အဒီပုၢ်ဝဲၢ်န့ၣ်လီၤ. ယဆိကမိၣ် တၢ်လၢပှၤတဲခရံာ်န့ၣ် အဲၣ်ပှၤကိးဂၤဒဲး ယဆိကမိၣ်. တနံၤညါအံၤ ပဝဲသ့ၣ်တဖၣ် လၢပဃိ ပှၤထံၣ်ကစၢ်ခရံာ် လၢပတၢ်ပာ်ဖျါထီၣ်တၢ်အဲၣ်တၢ်ကွံလံဧါ, အံးက့ၤကွၢ်က့ၤ သိသ့ၣ်တဖၣ်လၢအိၣ်လၢပကပၤ လၢပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်န့ၣ်တက့ၢ်. အဃိသတးန့ၣ် ပကထံၣ်ဘၣ်ဝဲဒၣ် လံာ်မၤတၢ်အဆၢဒိၣ် 17 အဆၢဖိ 11 န့ၣ်, ဒ်သိးပကမ့ၢ်ဝဲဒၣ် အပျဲၢ်အဘီၣ်သ့ၣ်တဖၣ် ဒ်စီၤပီလူးသိၣ်ဝဲဒၣ်အသိးန့ၣ် ပကထံၣ်ဘၣ်ဝဲဒၣ် ဘ့ရံတၢ်အိၣ်ဖှိၣ်, ယသ့ဘၣ်သူၣ်ဘၣ်သးလီၤ. ယပဝဲစ့ၢ်ကီး ပတၢ်အိၣ်ဖှိၣ် ပဆၢလၢမုၢ်တနံၤ တၢ်အိၣ်ဖှိၣ်ဖိသ့ၣ်တဖၣ် ပတၢ်အိၣ်ဖှိၣ်တမ့ၢ်ဘၣ် ခရံာ်တၢ်အိၣ်ဖှိၣ်တဖုအံၤ ပဆၢလၢကမ့ၢ်ဝဲဒၣ် ဘ့ရံခရံာ်ဖိသ့ၣ်တဖၣ်, အဝဲသ့ၣ်တဖၣ်တဲဒၣ် တူၢ်လိာ်အကလုၢ်ကထါလၢအသူၣ်ခုသးခု, ဒီးတၢ်န့ၣ်တဖၣ်န့ၣ် တၢ်ဒ်န့ၣ် မ့မ့ၢ်တမ့ၢ်လဲၣ်. အဝဲသ့ၣ်တဖၣ်ဃုကွၢ်တၢ်ကွဲးအသးထံထံဆးဆးသ့သ့တနံၤလီၤ. ပမ့ၢ်ကွၢ်ဖဲမၤတၢ် 17 အဆၢဖိ 11 န့ၣ်, အဝဲသ့ၣ်တဖၣ်ကစၢ်ကလုၢ်ကထါလၢကနၢ်ဟူဝဲန့ၣ် နၢ်ဟူဝဲန့ၣ် ကနၣ်ဝဲလီၤတံၢ်လီၤဆဲး, ဒီးတၢ်တခါအံၤမ့ၢ်ဧါ တမ့ၢ်ဧါ. တၢ်တခါအံၤဒ်လံာ်စီဆှံတဲဧါတတဲဧါန့ၣ် အဝဲသ့ၣ်ကွၢ်ဝဲဒၣ်ဒီးလံာ်စီဆှံ, ထိၣ်ဝဲဒၣ်ဒီးလံာ်စီဆှံ, မူဝဲဒၣ်, ဒီးကွၢ်ဝဲဒၣ်သ့သ့တနံၤလီၤ. တနံၤညါအံၤ မ့ၢ်နထိၣ်တၢ်အိၣ်သးခဲလၢာ်လၢကစၢ်အကလုၢ်ကထါလံဧါ. နထိၣ်လီၤနသးဒီးကစၢ်ယွၤအကလုၢ်ကထါလံဧါ. တနံၤတနံၤနကွၢ်ဝဲဒၣ်မၢ်, ယသ့သဘောကျလၢတၢ်ဘါအကၠိပှၤပာ်န့ၢ်မၢ်ဖးဒိၣ်ခံဘ့ၣ်န့ၣ် အဆင်ပြေ နမၤန့ၢ်တၢ်စံၣ်တဲၤတဲလီၤမနုၤညါ, ပှၤတနီၤနီၤသးကဟဲဘါယွၤဟဲစိန့ၣ်, တဟဲနုာ်လၢတၢ်ဘါကၠိဘၣ် လဲၤလၢမၢ်တဘ့ၣ်န့ၣ် အမဲာ်ညါကွၢ်ဝံၤကွၢ်, ယဲယအိၣ်လၢတၢ်ဘါကၠိ ယခွဲးတၢ်လံဘျီန့ၣ် တနီၤနီၤဖိသၣ်သးစၢ်ဒိၣ်ထီၣ်သီသီ, ကွၢ်ဘျီန့ၣ် ပတဲပတဲအထးခိၣ်လၢဟဲစိကၤနခါစိစံးန့ၣ်, နီၢ်မၤပတဲဒ်အီၤ ယကွၢ်လၢတၢ်ကိး ယမ့ၢ်ဒိမၤတၢ်ကနၣ်ဒီး အကဖုးဘၣ်သးဒီးအမဲာ်ကဆှးယကွၢ်, မၤမၤမၤဘျီ ယုၢ်ကွၢ်ဒီးအခိၣ်သူတၢ်လၢအပိာ်မုၣ်ဖိတဖၣ်န့ၣ် ဘျီပာ်လီၤအခိၣ်သူ ယုၢ်ဝဲတဘိဖိတဘိဖိကွၢ်အီၤ, အန့ၣ်က့ ခံစားမှုတခါလီၤ. ယုၢ်ယုၢ်ယုၢ်ဘျီ ကွၢ်ဖးယံာ်လံ ယကွၢ်ကွၢ် မံးနံး 10 လါလံ အမ့ၢ်မး ကွၢ်ဝဲတလၢကွၢ်ဘု, ကွၢ်ဝဲတလၢကွၢ်ဝဲသးခါန့ၣ် ကွၢ်ထွဲဒ်အနောက်လျှို, နောက်လျှို ဘယ်ချိုးညာချိုး, ကွၢ်လီၤဝဲဒၣ်လၢကွၢ် ကွၢ်ဝဲဝံၤမးဟဲနုာ်လၢတၢ်ဘါကၠိလီၤ. တနံၤညါအံၤ ပှၤဟံၣ်တနီၤနီၤအဒၢးခါပူၤ နလဲၤမံနဖုးဘၣ်နသး နထံၣ်လီၤနဂီၢ်နီၤ ကလီၤဝါဟံၣ်တနီၤနီၤန့ၣ် မၢ်အိၣ်တုၤလၢဒၢးခါပူၤ အိၣ်တုၤလၢအိမ်သာ, ဘၣ်ဆၣ်တနံၤညါအံၤ နကွၢ်ဝဲဒၣ်မၢ်အသိးန့ၣ် လံာ်ကစၢ်ယွၤအကလုၢ်ကထါလၢအမ့ၢ်ဒၣ်သးအမၢ်အံၤကွၢ်, နမ့ၢ်တကွၢ် နတထံၣ်လီၤနသးဝံၤ နထံၣ်ဒၣ်ပှၤဂၤလီၤ. နမ့ၢ်ကွၢ်မၢ်န့ၣ် နကထံၣ်လီၤနသး ကကနနန့ၣ်လီၤ. အဃိတနံၤညါအံၤ ထံၣ်လီၤပတၢ်ဂံၢ်စၢ်ဘါစၢ်သ့ၣ်တဖၣ်, ဒီးပကမ့ၢ်ပှၤသ့ၣ်တဖၣ်လၢမၤလၢထီၣ်ပှဲၤထီၣ် နအဲၣ်ကစၢ်ယွၤလၢနအံးထွဲကွၢ်ထွဲ သိလၢအလိၣ်တၢ်မၤစၢၤသ့ၣ်တဖၣ်န့ၣ်တက့ၢ်. သၢခါတခါဒီးကတၢၢ်တခါ, နမ့ၢ်အဲၣ်ယၤအါ နအဲၣ်ယၤအါန့ၣ် အဝဲသ့ၣ်ဧါ တၢ်သံကွၢ်တမံၤဃီလီၤ. ဖဲန့ၣ် တၢ်ကတိၤလၢတဲဝဲဒၣ်တၢ်မနုၤလဲၣ်, လုၢ်အီၣ်လုၢ်အီယသိတက့ၢ် priority. အအံၤတခါန့ၣ် ကယဲၢ်မ့ၢ်သိသ့ၣ်တဖၣ် လၢအဒိၣ်တုာ်ခိၣ်ပှဲၤမ့ၢ်ဂ့ၤ, လၢအတဒိၣ်တုာ်ခိၣ်ပှဲၤသ့ၣ်တဖၣ်ခဲလၢာ် တၢ်လၢနထံၣ်အဝဲသ့ၣ်တဖၣ် လုၢ်အီၣ်အီၤ, လုၢ်အီၣ်အီၤ, တမ့ၢ်ထဲနပှၤကလုာ်ဘၣ်, တမ့ၢ်ထဲနတၢ်အိၣ်ဖှိၣ်ဖိဘၣ်, ပှၤကိးကလုာ်ဒဲးလၢအမ့ၢ်ဝဲဒၣ် ဒိကိးလီၤသးလၢသိဒီးခရံာ်အတလးမုၢ်ပိာ်မုၣ်သ့ၣ်တဖၣ်အံၤန့ၣ် ပဝဲသ့ၣ်တဖၣ် ပကဘၣ်လုၢ်အီၣ်လၢကစၢ်အကလုၢ်ကထါလီၤ. တမ့ၢ်ထဲပတၢ်အိၣ်ဖှိၣ်အဂီၢ်ဘၣ်, တၢ်အိၣ်ဖှိၣ်ကိးဖုဒဲးအဂီၢ်, ခရံာ်အဂီၢ်, ပကဘၣ်မ့ၢ်ပှၤလၢပာ်ဖျါထီၣ်ယွၤအတၢ်အဲၣ်လီၤ. ယလဲၤလၢတၢ်လီၢ်တတီၤန့ၣ် သိဖါအိၣ်ဒီးအနၢၤကါကါကံ, ဟဲဃ့ၢ်လီၤသးသပိဆူၣ်ဆူၣ်လၢကျဲမုၢ်ခိၣ်န့ၣ်, ဖဲန့ၣ်ပသံကွၢ်ပှၤကွၢ်ဝဲဒၣ်ပှၤဆှၢတၢ်တဂၤန့ၣ်, သိတဒုဘၣ်မနုၤအဃိ ဃ့ၢ်ကမူရှုထိ, ဃ့ၢ်အခိၣ်ဖဲအခိၣ်လိၤလဲၣ်. အဝဲဒၣ်တဲဒၣ်လီၤဖးဒီးအသိန့ၣ်လီၤ. တနံၤညါအံၤ တၢ်လီၤဖးသ့ၣ်တဖၣ်အါမးလီၤ. ကိးလၢခရံာ်တၢ်အိၣ်ဖှိၣ်, ခရံာ်တၢ်အိၣ်ဖှိၣ်န့ၣ်တလီၤဖးဘၣ်, ကစၢ်ခရံာ်န့ၣ်တလီၤဖးဘၣ်. ဘၣ်ဆၣ်တၢ်လီၤဖးသ့ၣ်တဖၣ်အံၤ သိဖါဒၣ်လဲာ်, အဝဲမ့ၢ်လီၤဖးဒီးအသကိးန့ၣ် စောင့်တည်ရာတနေဘၣ်. အဃိတနံၤညါအံၤန့ၣ် ပှၤလၢအယံၤဒီးကစၢ်ယွၤ လၢအတသ့ၣ်ညါက့ၤလၢတၢ်အမ့ၢ်အတီအကျဲသ့ၣ်တဖၣ်အံၤ, အဝဲသ့ၣ်တဖၣ်ကဘၣ်မၤတၢ်မနုၤလဲၣ် တသ့ၣ်ညါဝဲဆၢကတီၢ်န့ၣ်, တနံၤညါအံၤ လိၣ်ဝဲဒၣ် ကက့ၤဝဲဒၣ်ဆူသိမိၢ်ပှၢ်အအိၣ်, လၢအမ့ၢ်ကစၢ်ခရံာ်လၢအမ့ၢ်ပှၤကွၢ်သိအအိၣ်န့ၣ်, တနံၤညါအံၤ မ့ၢ်ဝဲဒၣ်ပမူပဒါဒိၣ်မးန့ၣ်လီၤ. အဃိမ့ၢ်ကွၢ်ယိၤဟၣ်အဆၢဒိၣ် 10 အဆၢဖိ 4 န့ၣ်, သိၣ်လိပဝဲသ့ၣ်တဖၣ် လီၤတံၢ်လီၤဆဲး လၢကစၢ်ခရံာ်ပာ်ဖျါထီၣ်ဒၣ်သိ လၢသိအကစၢ်အတၢ်မ့ၢ်တၢ်လီၤ. တဲဝဲဒၣ်, တုၤအဒုးဟးထီၣ်အသိဒၣ်ဝဲဒီး, လဲၤဝဲလၢညါ, ဒီးသိန့ၣ်ပိာ်ထီၣ်အခံလီၤ. အဂ့ၢ်ဒ်အံၤ, သ့ၣ်ညါအကလုၢ်လီၤ. လဲၤဝဲလၢညါ, တနံၤညါအံၤ ပတၢ်အိၣ်မူကဘၣ်မ့ၢ်တၢ်အိၣ်မူလၢအဖျါလၢ ပှၤသ့ၣ်တဖၣ်အံၤအမဲာ်ညါတကးဒံးဘၣ်, အကလုၢ် အကလုၢ် အသိဖိသ့ၣ်ညါဝဲလီၤ. တနံၤညါအံၤ မ့ၢ်ပဃိ, မ့ၢ်ပတၢ်စံးတၢ်ကတိၤအဃိ, အဃိသတးန့ၣ် အံၣ်စရ့လးမုၢ်ဖဲခံစီၤပၤအဆၢဒိၣ် 5 အဆၢဖိ 3 န့ၣ်, မ်ယကစၢ် အိၣ်လၢဝံအမဲာ်ညါလၢၡၤမရံပူၤတက့ၢ်. ဒီးကမၤဘျါက့ၤအီၤလၢတၢ်ဆူးတၢ်ဆါအၢလီၤ. တၢ်ကတိၤဖိ 39 ဖျၢၣ်, စီၤနၤမၢ်အတၢ်ဆါဘျါ, စီၤနၤမၢ်အတၢ်စူၢ်တၢ်နာ်ဆီတလဲသးမ့ၢ်သ့န့ၣ်, တနံၤညါအံၤ နတၢ်ကတိၤလၢအပာ်ဒီးခရံာ် ကစၢ်ယွၤအကလုၢ်ကထါတဲ ယတၢ်ကတိၤန့ၣ် ယကလုၢ်ကထါန့ၣ် အဘျုးအဖှိၣ်မ့ၢ်တအိၣ်ဘၣ်ဒီး တဟဲက့ၤဆူယအိၣ်ဘၣ်. တဲ စီၤယိၤနါတၢ်စံၣ်တဲၤတဲလီၤ တၢ်နီၤဖးတၢခံသၢတပာ်ပူၤ, အိၣ်ဒံးအနံၤနံၤ 40 နံၤနဝ့ကဘၣ်တၢ်စံၣ်ညီၣ်လီၤ. နံၤနဝ့ တကလီၢ်ခံကလးအပှဲၤအလီၤက့ၤအသးလီၤ. အဃိန့ၣ်တနံၤညါအံၤ ပဝဲသ့ၣ်တဖၣ် ပဘၣ်ဒုးသ့ၣ်နီၣ်ထီၣ်က့ၤပသး လၢနအဲၣ်ကစၢ်ယွၤ နမ့ၢ်အဲၣ်ကစၢ်ယွၤန့ၣ် တနံၤညါအံၤ လုၢ်အီၣ် အံးထွဲကွၢ်ထွဲ မၤစၢၤ သိလၢအဖိသ့ၣ်တဖၣ်လၢတသ့ၣ်ညါဒံးတၢ်မ့ၢ်ဂ့ၤ, အံးထွဲကွၢ်ထွဲ အဝဲသ့ၣ်တဖၣ် ဒီးတၢ်မၤစၢၤမ့ၢ်ဂ့ၤ, အဒိၣ်ကတၢၢ် တနံၤအံၤပဝဲတဂၤဘၣ်တဂၤ ပဘၣ်ဟ့ၣ်ဂံၢ်ဟ့ၣ်ဘါလိာ်ပသးဒီးနဲၣ်ဖျါဒ်စီၤပီလူးတဲဝဲဒၣ် အဆၢကတီၢ်ဘၣ်ဂ့ၤတဘၣ်ဂ့ၤ သိၣ်လိသီလိလီၤသုသး လၢကစၢ်ယွၤအကလုၢ်ကထါတက့ၢ်. အဃိန့ၣ် ပကထံၣ်ဘၣ်ဒၣ်ဖဲ 21 အဆၢဖိ 21 ဒီးပကမၤကတၢၢ်က့ၤန့ၣ် ယိၤဟၣ် 21 အဆၢဖိ 21 န့ၣ် ပကထံၣ်ဘၣ်ဒၣ်ကစၢ်ခရံာ်တဲဝဲဒၣ်စီၤပ့းတရူးန့ၣ် တဲဝဲဒၣ်ဒ်လဲၣ်န့ၣ် ပကကွၢ်, ဒီးအဝဲဒၣ်တဲဝဲဒၣ် ဒီးစီၤပ့းတရူးထံၣ်အဝဲတဂၤဒီးစံးဘၣ်ယ့ၣ်ၡူး, ကစၢ်ဧၢ, အဝဲတဂၤအံၤတၢ်ကမၤအသးဒီးဒ်လဲၣ်. ပှၤဆါလီၤနၤအဃိ ကစၢ်ဧၢ, နဘၣ်တူၢ်တၢ်ဒ်န့ၣ်လီၤ. ပှၤလၢအဆါလီၤနၤတဂၤ ကမူဒ်မ့ၢ်ကသံလဲၣ်. စီၤပ့းတရူးကစၢ်ယွၤတဲအီၤ, အန့ၣ်တဘၣ်ဃးဒီးနၤဘၣ်, အန့ၣ်ဘၣ်ဃးဒီးယၤလီၤ. မ့မ့ၢ်နၤပိာ်ယခံ, ကဲထီၣ်ပှၤမၤညၣ်တဂ့ၤ, ကဲထီၣ်ပှၤမၤညၣ်ပှၤကညီ, အဂ့ၢ်ဒ်လဲၣ်, ကစၢ်ခရံာ်ဒုးသ့ၣ်နီၣ် လၢယဃိ နကဘၣ်ထီၣ်သ့ၣ်ဖျၢၣ်ထူၣ်စုညါ, နကဘၣ်တူၢ်တၢ်လၢနအဲၣ်ယၤအဃိန့ၣ်လီၤ. ကစၢ်ခရံာ်မၤလီၤတံၢ် စီၤပ့းတရူး, နအဲၣ်ယၤအဃိ နကဘၣ်တူၢ်တၢ်စ့ၢ်ကီးလၢယဂီၢ်န့ၣ်လီၤ. တမ့ၢ်ထဲ နကဘၣ်မုာ်ထီဘိဘၣ်, တၢ်ကွၢ်ဆၢၣ်မဲာ်ကအိၣ်ဝဲဒၣ်အဆၢကတီၢ်စ့ၢ်ကီး ယမၤလီၤတံၢ်နအဲၣ်ယၤဧါ. အဃိတနံၤအံၤလၢတၢ်ကီတၢ်ခဲအဆၢကတီၢ်, ကစၢ်ခရံာ်မၤလီၤတံၢ် ယဲဒ်ယအဲၣ်သု, ယဟ့ၣ်တၢ်ခဲလၢာ်လၢသုတုၤဒၣ်လဲာ်လၢခံဒၣ်လဲာ်, ယမ့ၢ်ကစၢ်တဂၤလၢအိၣ်ဘူးကတၢၢ်ဒီးသု, လၢယမိၤၡ့အဆၢဒိၣ် 4 အဆၢဖိ 5 ဖဲန့ၣ် ပကထံၣ်ဘၣ်ဝဲဒၣ်. အဃိတနံၤညါအိၣ်အဘူးကတၢၢ်ဒီးယၤလၢတၢ်ဘၣ်ကစၢ်ယွၤအသး, သုမ့ၢ်အဲၣ်ယၤဒီး တိၢ်န့ၢ်ယတၢ်မၤလိာ်သ့ၣ်တဖၣ်, မးသဲ 7:24-28, ပှၤလၢအနၢ်ဟူယကလုၢ်ကထါ တိၢ်န့ၢ်ဒီးမၤထွဲဝဲန့ၣ်, ယဒိလီၤလၢပှၤကူၣ်ဘၣ်ကူၣ်သ့ လၢအသွံၣ်ဟံၣ်လၢလၢၢ်အခိၣ်လီၤ. အဃိတနံၤညါအံၤ ကစၢ်ခရံာ်မၤလီၤတံၢ်ဝဲဒၣ် နတၢ်အဲၣ်အီၤန့ၣ်လီၤ. အဝဲဒၣ်သံကွၢ်နၤသၢဘျီလၢတနံၤညါအံၤ နကမၤထွဲနတၢ်အဲၣ်န့ၣ်လီၤ. သုတမ့ၢ်ထဲတၢ်အၢၣ်လီၤ, သုတမ့ၢ်ထဲတၢ်ကတိၤတဂ့ၤ, မ်အကဖျါဝဲဒၣ်လၢခရံာ်ဘျီဆိနခိၣ်အံၤထံၣ်နၤ လၢနက့ၤမၤတၢ်မၤလီၢ်လံၤတဂ့ၤ, မ့မ့ၢ်နမၤအတၢ်ဘၣ်အသးတက့ၢ်. တၢ်ဘျုးဒိၣ်မးလီၤ. မ်ယွၤအတၢ်အဲၣ် ဒီးပတၢ်အၢၣ်လီၤအံၤ ခရံာ်ကထံၣ်ကိးဂၤဒဲးန့ၣ်တက့ၢ်. တၢ်ဘျုး စံးဘျုးဘၣ်က့ၤ ပသရၣ်ဒိၣ် ဒိၣ်နီၢ်မးန့ၣ်လီၤ. ဒီးခဲအံၤ လၢတၢ်ထုကဖၣ် ကွံာ်ကညးအဆၢကတီၢ်န့ၣ်ဒီး ပကသ့ၣ်နီၣ်ဘါထုကဖၣ်စ့ၢ်ကီးဒံး လၢပှၤလၢဘၣ်ကွၢ်ဆၢၣ်မဲာ်ဒီး ထံဒိၣ်နိယွၤသ့ၣ်တဖၣ် လီၤဆီဒၣ်တၢ်လၢကၠးအ့တခီပၤ လၢမူဒိၣ်တခီပၤန့ၣ် ထံၣ်ဘၣ်လၢ ပတံၤသကိးသ့ၣ်တဖၣ်တနီၤ အဝဲသ့ၣ်ပာ်ဖျါဝဲဒၣ်လၢထံဒိၣ်နိယွၤ ဆူၣ်ဒိၣ်မး, ဒီးဒ်န့ၣ်အသိးလၢ တၢ်လီၢ်တနီၤနီၤစ့ၢ်ကီး ပထံၣ်ဘၣ်လၢ ဒူဖိသဝီဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီး တၢ်ဒွဲၣ်အူ အဝဲဒၣ်သ့ၣ်တဖၣ်အသဝီ တၢ်အူတၢ်အီၣ်သ့ၣ်တဖၣ် ဒီးလီၤဆီဒၣ်တၢ်လၢအခဲအံၤအဆၢကတီၢ်ဒုန့ၣ်မ့ၢ်ဒၣ် လၢတၢ်ဆူးတၢ်ဆါအဆၢကတီၢ်အဃိဒီး ပထံၣ်ဘၣ်လၢတၢ်လီၢ်တနီၤနီၤလိၣ်ဘၣ်ဝဲဒၣ်တၢ်မၤစၢၤဒီး အဝဲသ့ၣ်ပာ်ဖျါထီၣ်ဝဲဒၣ် အနီၣ်တယာ်သ့ၣ်တဖၣ် အဝါမ့ၢ်ဂ့ၤ အဘီမ့ၢ်ဂ့ၤ, အဃိသတးန့ၣ်ဒီး တၢ်သ့ၣ်တဖၣ်အံၤအဂီၢ်ဒု ပမၤတၢ်မနုၤမးတဘၣ်ဘၣ်, သ့ဒၣ်လၢ ပသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါက့ၤအဝဲသ့ၣ်အဃိသတးဒီး ခဲကလၢတၢ်ထုကဖၣ်အဆၢကတီၢ်လၢသးတဖျၢၣ်ဃီ ပကဘါထုကဖၣ်သကိး ဃုာ်ဒီး ပသရၣ်ဒိၣ် လၢတၢ်ထုကဖၣ်အဆၢကတီၢ်ခဲက ဒီးတကးဒံးဘၣ်အမဲာ်ညါန့ၣ် ပတနံၤညါအံၤ ပအိၣ်စ့ၢ်ကီးဒီး တၢ်ထုကဖၣ်တဲာ်နံၤအတၢ်ရဲၣ်တၢ်ကျဲၤသ့ၣ်တဖၣ် တၢ်ထုကဖၣ်ထးသွဲ အဃိသတးန့ၣ်ဒီး ပဒိးအးလီၤဆိတၢ်ခဲလၢာ်လၢကစၢ်အစုပူၤလီၤ. ပှၤလၢကနုာ်လီၤဘါထုကဖၣ်ကိးဂၤဒဲး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ ပသ့ၣ်နီၣ်လိာ်သကိးပသး ဒီးပဒိးအးလီၤဆိလၢကစၢ်ယွၤအစုပူၤန့ၣ်လီၤ. ဒီးမုၢ်သၢနံၤ ဟါတၢ်ဘူၣ်တၢ်ဘါလၢဟါ 4 နၣ်ရံၣ်တခီစ့ၢ်ကီး အိၣ်ဝဲဒၣ် ပဒီပုၢ်ဝဲၢ်မိၢ်ပၢ်ကိးဂၤဒဲး ပဒုးသ့ၣ်နီၣ်ထီၣ်က့ၤလိာ်ပသး ဒီးတဘျီဃီပကွဲမုာ် သုဝဲဒၣ် လၢတၢ်ဘူၣ်တၢ်ဘါအဆၢကတီၢ်အဂီၢ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤ. ပကရူၢ်သကိး ပမီထိၣ်လၢအမ့ၢ်ဝဲဒၣ်လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 မ့ၢ်ဝံၤဒီးပကသးဝံၣ်တၢ်ထုကဖၣ် တၢ်သးဝံၣ်တဆၢဒီး ပကဟံးန့ၢ်တၢ်ဆၢကတီၢ်တစိၢ်ဖိ လၢတၢ်ထုကဖၣ် မ့ၢ်ဝံၤဒီး ပသရၣ်ဒိၣ် အဲၣ်လီၤလး လၢအမ့ၢ်ပတၢ်အိၣ်ဖှိၣ်သရၣ် အဝဲဒၣ်ကဘါထုကဖၣ်တၢ်လၢတၢ်ထုကဖၣ်လၢပှဲၤန့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲမ့ၢ်ဘၣ်ယၤဒီး, ဒ်သိးကပူၤတၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ်. ဘါထုကဖၣ်သကိး ဃုာ်ဒီးပကစၢ်ခရံာ်လၢအိၣ်လၢပၢ်စုထွဲ. အၤဘၣ်ပၢ်ဧၢ, မ့ၢ်တၢ်အဘူးကတၢၢ်လၢဟီၣ်ခိၣ်ချၢ ပကိးမိၢ်ပၢ်န့ၣ်လီၤ. နမ့ၢ်ပမိၢ်, နမ့ၢ်ပပၢ်, နမ့ၢ်ကစၢ်ယွၤ, ဒီးနမ့ၢ်တၢ်စိတၢ်ကမီၤ လၢကစၢ်လၢအတ့လီၤတၢ်ခဲလၢာ်ဒီးပၢတၢ်ခဲလၢာ် ထဲအကလုၢ်တဘီဒၣ်လဲာ်န့ၣ်လီၤ. တၢ်လၢအဟဲလၢဟီၣ်ခိၣ် ဟးဂီၤခဲလၢာ်န့ၣ်လီၤ. တၢ်ဟဲလၢနၤဟးဂီၤတသ့ဘၣ်. တနံၤညါအံၤပစံးဘျုးကစၢ်ယွၤ လၢ COVID တၢ်ဆူးတၢ်ဆါသ့ၣ်တဖၣ်အံၤ တမ့ၢ်တၢ်ဟဲလၢကစၢ်ယွၤဘၣ်. ဟဲဒၣ်လၢပှၤကူၣ်ဘၣ်ကူၣ်သ့သ့ၣ်တဖၣ်အဃိ, တနံၤညါအံၤ အဒိၣ်န့ၢ်ကစၢ်ယွၤတမ့ၢ်ဘၣ်. တၢ်ကီတၢ်ခဲ, တၢ်ကွၢ်ဆၢၣ်မဲာ်, ထံဒိၣ်ခိၣ်ယွၤသ့ၣ်တဖၣ် မ့ၢ်ဒၣ်ဟဲဒၣ်လၢန့ဆၢၣ်လီၤ, တဟဲလၢကစၢ်ယွၤဘၣ်. အဃိပဝဲသ့ၣ်တဖၣ် ပ ပတၢ်သန့ၤအလီၢ်, ယွၤမ့ၢ်တၢ်ဂ့ၤလီၤ. မ့ၢ်တအိၣ်တၢ်အိၣ်တဖျၢၣ်လၢတၢ်ကီတၢ်ခဲမုၢ်တနံၤလီၤ. ယွၤသ့ၣ်ညါ ပှၤလၢအသန့ၤသးလၢအီၤန့ၣ်လီၤ. နကလုၢ်ကထါစံးဝဲဒၣ် နသ့ၣ်ညါပှၤလၢပမံၤ, ဒီးနကွဲးနီၣ်ပှၤလၢနစုညါသးအလိၤအဃိန့ၣ်, ပဆၢဂ့ၤဆၢဝါဘၣ် ပဒီပုၢ်ဝဲၢ်ကိးဂၤဒဲးလၢတနံၤညါအံၤလၢယွၤအတၢ်ဆိၣ်ဂ့ၤခီဖျိလၢယ့ၣ်ၡူးခရံာ်တၢ်ဃူတၢ်ဖိးအံၤ, ကပၢၤသူၣ်သးပှၤလၢအချံန့ၣ် နံၤအိၣ်ဖျဲၣ်ဆၢက့ၤ, ပှၤလၢအချံန့ၢ်ဝဲဒၣ် တၢ်ဖျီတၢ်စံးဘျုး, ပှၤလၢအချံန့ၢ်ဝဲဒၣ် ကစၢ်ယွၤအတၢ်ဘျုးတၢ်ဖှိၣ်လၢမၤတၢ်လီၤလးလၢအဝဲသ့ၣ်တဖၣ်ဒိးန့ၢ်တၢ်ဖံးတၢ်မၤအသီ, လၢအဒိးန့ၢ်ဝဲဒၣ်အဖိအလံၤအသီ, တနီၤဒိးန့ၢ်ဟံၣ်ဃီ, တနီၤဒိးန့ၢ်သိလ့ၣ်, တနီၤဒိးန့ၢ်စ့ၢ်ကီးဝဲဒၣ် သးသမူတံၤသကိး, တၢ်သ့ၣ်တဖၣ်အံၤ အဂီၢ်ပစံးဘျုးကစၢ်ယွၤ ဒီးပသးခုဒိၣ်မးလၢပကအးလီၤဘၣ်စ့ၢ်ကီး ပသးလၢတၢ်ခဲလၢာ်အကစၢ်န့ၣ်လီၤ. ယွၤပကစၢ်ဧၢ, မ်ပကဆီၣ်လီၤပသးလၢကစၢ်မဲာ်ညါအိၣ်ဒီးတၢ်ထိၣ်စှၤလီၤသးနီၢ်နီၢ်, ပသုတပာ်ကဖၢလၢၤဘၣ်ပသး လၢတၢ်နီတမံၤနီတမံၤလၢပတၢ်မ့ၢ်တၢ်တဂ့ၤ, ပတၢ်မ့ၢ်တၢ်မ့ၢ်ခရံာ်, ခရံာ်အတၢ်မ့ၢ်တၢ်ကမ့ၢ်ပဝဲသ့ၣ်တဖၣ်, ပကအိၣ်လၢကစၢ်အပူၤ, ဒီးကစၢ်အကလုၢ်ကထါကပၢတၢ်လၢပပူၤ ဒ်သိးပဃ့တၢ် ကတုၤထီၣ်ဘးဆူကစၢ်သးဘိအဂီၢ်, ပျဲနသးစီဆှံသိၣ်လိပှၤ, ပသုတဃ့ဘၣ်တၢ်တၢ်လီတဂ့ၤ, မ်ပကဃ့တၢ်ဘၣ်ကစၢ်ယွၤအသးန့ၣ်တက့ၢ်. ပနၢ်ဟူဘၣ် လၢ ပှၤကညီကီၢ်တကပၤ ထံဒိၣ်ခိၣ်ယွၤ, ပှၤအါဂၤဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ လၢထံတၢ်ဆူးတၢ်ဆါအဃိန့ၣ်လီၤ. တနံၤညါအံၤတၢ်ဆါဟဲလၢ COVID အဃိ လၢကူလီၤအသးခီဖျိပှၤကညီ, တၢ်ဆါဟဲဝဲဒၣ်လၢထံ အဃိကစၢ်သးဘိယွၤဧၢ, ဘၣ်သ့ၣ်သ့ၣ်ပဒီပုၢ်ဝဲၢ်တနီၤနီၤ အဝဲသ့ၣ်အသးကဘၣ်တံာ်တာ်, ဒီးဘၣ်သ့ၣ်သ့ၣ်အတၢ်မုၢ်လၢ်သ့ၣ်တဖၣ် အသဟီၣ်စၢ်လီၤဝဲဒၣ်သ့ဆၢကတီၢ်အံၤန့ၣ်, ကစၢ်သးဘိယွၤဧၢ, ပနာ်ဝဲဒၣ် န့ဆၢၣ်တၢ်မၤအသးသ့ၣ်တဖၣ်အံၤ အိၣ်ဒၣ်လၢကစၢ်ယွၤအဖီလာ်လီၤ. အဃိပဘါထုကဖၣ်ဒၣ်လၢထံဒိၣ်ခိၣ်ယွၤသ့ၣ်တဖၣ်အံၤ, ကစၢ်ယွၤဧၢ, ပှၤမၤသ့မ့ၢ်ဒၣ်ကစၢ်ယွၤလီၤ. နဒုးအိၣ်ကတီၢ်ထံလၢစီၤယိၤၡူအစိၤ, ပှၤအံၣ်စရ့လးဖိလဲၤတၢ်သ့လီၤ. အဃိတနံၤအံၤတၢ်ခဲလၢာ် နကဒီသဒၢဘၣ်ကစၢ်ဖိမုၣ်ဖိခွါသ့ၣ်တဖၣ်အံၤ, ကစၢ်သးဘိယွၤဧၢ, ဟ့ၣ်အီၤတၢ်ကဒု လၢအကဲထီၣ်တၢ်ကီတၢ်ခဲလၢတၢ်အိၣ်တၢ်ဆိးလီၢ်သ့ၣ်တဖၣ်အံၤမ့ၢ်ဂ့ၤ, လၢတၢ်အီၣ်တၢ်အီသ့ၣ်တဖၣ် ကစၢ်ကသုးကျဲၤကတဲာ်ကတီၤန့ၢ် ဒီးအဒိၣ်ကတၢၢ်ကအိၣ်ဆူၣ်အိၣ်ချ့, ဒီးထံသ့ၣ်တဖၣ်လၢအကဆှီကစၢ်ယွၤကတဲာ်ကတီၤန့ၢ်အီၤစ့ၢ်ကီး, ဒီးအဒိၣ်ကတၢၢ် ကဖျါစ့ၢ်ကီးဒၣ်လၢတနံၤအံၤပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, တၢ်ထုကဖၣ် လၢတၢ်မၤစၢၤ လၢပှၤအါဂၤပျၢၤဘၣ်ကစၢ်ယွၤန့ၣ်တက့ၢ်. ပဘါထုကဖၣ်စ့ၢ်ကီး တၢ်ဆၢကတီၢ်ခဲအံၤ, ပှၤလၢဘၣ်ကွၢ်ဆၢၣ်မဲာ်ဒၣ် COVID-19 တၢ်ဆူးတၢ်ဆါအိၣ်ဝးတရံးဝဲဒၣ်လၢပကဘၣ်ဘါထုကဖၣ်လီၤ. ပပုၢ်ဒ့ခွါယဲယဲ အဝဲဒၣ်က့ၤလိၣ်ဝဲဒၣ် oxygen သးစၢ်လီၤ. ပှဲၤဂံၢ်ပှဲၤဘါဒုၣ်ဒ့ဂ့ၤမး, ဘၣ်ဆၣ်တၢ်ဆါတခါအံၤအဃိ အဝဲဒၣ်က့ၤသး ဘၣ်သးဒီး oxygen ဒၣ်လဲာ်လီၤ. ဆိၣ်ဂ့ၤအီၤ ပုၢ်ဒ့ Miriam ဖိ အဝဲဒၣ်တၢ်အမနုၤအနၢမးတနၢဘၣ်လၢၤဘၣ်, ဘါထုကဖၣ်လၢအဝဲဒၣ်အိၣ်ဒီးဖိဆံးဖိအဃိ နကဟ့ၣ်အီၤတၢ်ဂံၢ်တၢ်ဘါ ဒီးတၢ်နကဒီသဒၢစ့ၢ်ကီးဟံၣ်ဖိဃီဖိသ့ၣ်တဖၣ်စ့ၢ်ကီးန့ၣ်တက့ၢ်. သရၣ်မုၣ် Jenny ဖီအဂီၢ် ဘါထုကဖၣ်စ့ၢ်ကီးန့ၣ်လီၤ. ဘါထုကဖၣ်လၢညါဘျဲၣ်ဒီးဒူၣ်ဖိထၢဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပုၢ်ဒ့မုၣ်သရၣ်မုၣ် နပၢဝ့ အဝဲစ့ၢ်ကီးတနၢဘၣ်တၢ်အနၢလၢၤဘၣ်, နကဆိၣ်ဂ့ၤဘၣ်အီၤ, ဒ်န့ၣ်အသိး ကစၢ်သးဘိယွၤဧၢ, ပဘါထုကဖၣ်စ့ၢ်ကီး လၢပမါ Orchid အဂီၢ်မ့ၢ်ဂ့ၤ, ဒ်န့ၣ်အသိး ကစၢ်သးဘိ မါ Cynthia William ဒူၣ်ဖိထၢဖိသ့ၣ်တဖၣ် တနီၤဘၣ်နၢဝဲဒၣ် oxygen အမိၢ်မူခိၣ်ဖီ အဝဲဒၣ်စ့ၢ်ကီးဘၣ်နၢဝဲဒၣ် oxygen နကဆိၣ်ဂ့ၤဒီးမၤစၢၤဘၣ်အီၤ, တကးဒံးဘၣ် ကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီး လၢပုၢ်ဒ့ခွါဖိနိ လၢအဝဲဒၣ်ဘၣ်တမုာ် တကးဒံးဘၣ် ပုၢ်ဒ့ဘှ့ၣ်ထူ တံၤတၢ်အိၣ်ဖှိၣ်သပှၢ်ပၢၢ်လီၢ်ဆ့ၣ်နီၤ နကဆိၣ်ဂ့ၤဘၣ်အဝဲသ့ၣ်တဖၣ်စ့ၢ်ကီး, ဒ်န့ၣ်အသိး ကစၢ်သးဘိယွၤ ပအိၣ်စ့ၢ်ကီးဒီးပခိၣ်ပနၢ်သ့ၣ်တဖၣ်လၢ ပကဘါထုကဖၣ်လၢအဝဲသ့ၣ်တဖၣ် ကစၢ်ကမၤဘျါက့ၤ သရၣ်မုၣ် Doctor လ့ထူ, ဒ်န့ၣ်အသိး ကစၢ်သးဘိယွၤဧၢ, နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် Questionnaire အမါ သရၣ်မုၣ်စ့ဘှ့ၣ်ဖီအဂီၢ်မ့ၢ်ဂ့ၤ, တကးဒံးဘၣ် ကစၢ်သးဘိ ဘါထုကဖၣ်စ့ၢ်ကီးလၢ ပတံၤသရၣ်ဒိၣ်သ့အီၤထ့ ဒီမိၢ်အခံဂၤအဂီၢ်မ့ၢ်ဂ့ၤ, သရၣ်ကွၢ်လၢ်ယိၤသးတီအဂီၢ်မ့ၢ်ဂ့ၤ, သရၣ်တီလိၤမူ ဒီမိၢ်ဝၤအဂီၢ်မ့ၢ်ဂ့ၤ, တကးဒံးဘၣ် ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဒီပုၢ်ဝဲၢ်သရၣ်မုၣ်ကၢကီၣ်ထူ အပၢ်လၢအမ့ၢ်တံၤပသူအဲၣ်သ့ ဒီးအမါဒီးအဖိခံဂၤအဂီၢ်မ့ၢ်ဂ့ၤ, ဆိဘၣ်သရၣ်မုၣ်ဒဲဖိဒ့ နကဟ့ၣ်အီၤတၢ်ဂံၢ်တၢ်ဘါ ဟ့ၣ်အီၤတၢ်အိၣ်ဆူၣ်အိၣ်ချ့, ဒ်န့ၣ်အသိးသရၣ်စၢ်ဟ့ၣ်ဂ့ၤအဂီၢ်မ့ၢ်ဂ့ၤ, သရၣ်မုၣ်အဲၣ်သီထူအဂီၢ်မ့ၢ်ဘါထုကဖၣ်န့ၣ်လီၤ. ဆိဘၣ်စ့ၢ်ကီးဒ်သရၣ်မုၣ်ဝါကပီၤ ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဒ်န့ၣ်အသိးကစၢ်သးဘိယွၤဧၢ, သရၣ်မုၣ်ဒိၣ်စ့စီလၢ မ့ၢ်တၢ်အိၣ်ဖှိၣ်သရၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤဒီးကပှဲၤဂံၢ်ပှဲၤဘါက့ၤ ဒီးကစၢ်ကဟ့ၣ်အီၤတၢ်စိတၢ်ကမီၤလီၤဆီ, သရၣ်နၤသန့လးဒီးသရၣ်မုၣ်ကၠံကၠံကၠီအဂီၢ် ပဘါထုကဖၣ်လီၤ. ကစၢ်သးဘိယွၤဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, သရၣ်ကျိာ်ထူဒီးသရၣ်မုၣ်ကၠူဖီသ့ၣ်တဖၣ်အဂီၢ်စ့ၢ်ကီး ပကွၢ်ထီၣ်တၢ်သးကညီၤဆူနၤန့ၣ်လီၤ. မၤစၢၤဘၣ်အီၤန့ၣ်တက့ၢ်. သရၣ်မုၣ်လါစ့ဝါ ဆိၣ်ဂ့ၤဘၣ်အီၤ, သရၣ်မုၣ်အဲၣ်ဒါဖီ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ဒီးဘါထုကဖၣ်စ့ၢ်ကီးလၢစီၤစံဖၠူၣ် အဝဲဒၣ်ကစၢ်သးဘိယွၤဧၢ ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအံၤစ့ၢ်ကီးန့ၣ်လီၤ. ပဘါထုကဖၣ်စ့ၢ်ကီးလၢသရၣ်မုၣ်ဟိၣ်စဲနၤအဂီၢ်မ့ၢ်ဂ့ၤ, သရၣ်ဝ့ဘံၣ်အဂီၢ်မ့ၢ်ဂ့ၤ, သရၣ်စၤလမိၣ်ထူ ဒ်န့ၣ်အသိးကစၢ်သးဘိဘါထုကဖၣ်သရၣ်တၢ်မျၢ်အဂီၢ်မ့ၢ်ဂ့ၤ, နီၢ်ဆၢဆၢအဂီၢ်မ့ၢ်ဂ့ၤ, သရၣ်အဲၣ်ဝၢၣ်ဟံၣ်ဖိဃီဖိသ့ၣ်တဖၣ်အဂီၢ်မ့ၢ်ဂ့ၤ, တံသးဆှံဒီးအမါဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ, သရၣ်ရ့ယွၤဒံဒီးဒူၣ်ဖိထၢဖိသ့ၣ်တဖၣ်အဂီၢ်မ့ၢ်ဂ့ၤ, သရၣ်မုၣ်အဲၣ်မုၢ်သး မ့ၢ်ပတံၤသကိးမုၣ်လီၤ. ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါလၢနတၢ်သးခုကစီၣ်တၢ်ဖံးတၢ်မၤဘူၣ်မၤဘျါက့ၤတၢ်ဆူးတၢ်ဆါသ့ၣ်တဖၣ် ကမၤလၤကပီၤဘၣ်နၤအါထီၣ် ဒီးဆိၣ်ဂ့ၤဘၣ်ဟံၣ်ဖိဃီဖိ, ဆိၣ်ဂ့ၤဘၣ် Doctor သိမီ ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ်သရၣ်မုၣ် Shalom Luther, ကစၢ်သးဘိယွၤဧၢ ဘါထုကဖၣ်စ့ၢ်ကီးလၢပုၢ်ဒ့မုၣ်ဆၣ်ဖီခုၣ် အဝဲဒၣ်စ့ၢ်ကီးဘၣ်ကွၢ်ဆၢၣ်မဲာ်ဒီးတၢ်ဆါအံၤ ဘၣ်ဆၣ်ပထံၣ်ဘၣ်လၢဘူၣ်သကိးဘါသကိးတၢ်ဒီးပှၤလံ, ဒီပုၢ်ဝဲၢ်ဆၣ်လၢာ်ထူ ဒီမါဝၤခံဂၤစ့ၢ်ကီး အိၣ်ဆူၣ်အိၣ်ချ့ထီၣ်လံအဃိ တၢ်ဘျုးဒိၣ်မးလီၤ. သရၣ်မုၣ်ဒီးအိကၢ် ဒီးသရၣ်ဒိၣ် Victor မၤမၤ နကဆိၣ်ဂ့ၤဘၣ်အဝဲသ့ၣ် သရၣ်မုၣ်ဒုးအကလုၢ်ဆူၣ်ထီၣ်ဖးဒိၣ်လံအဃိ တၢ်ဘျုးလီၤ. ဆိၣ်ဂ့ၤဘၣ်သရၣ်ဒီးပှၤလၢဘၣ်ထွဲဒီးအဝဲသ့ၣ် ပှၤမၤသကိးတၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ပသးအိၣ်ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်လီၤမုၢ်လီၤမၢ်သ့ၣ်တဖၣ် သရၣ်ဒိၣ်ဟံၣ်မုၢ်ထူဒီးပှၤဟံၣ်ဖိဃီဖိမ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤဧၢ နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပၢ်ကျဲၤကီၢ်ဒီးဒူၣ်ဖိထၢဖိ သရၣ်ဝ့ဖ့စ့ဒီးဒူၣ်ဖိထၢဖိသ့ၣ်တဖၣ် တကးဒံးဘၣ် ကစၢ်သးဘိယွၤဧၢ နကဆိၣ်ဂ့ၤမၤစၢၤဘၣ်စ့ၢ်ကီး ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးမိၢ်ပၢ်အတၢ်လီၤမၢ်သ့ၣ်တဖၣ် ဖိတၢ်လီၤမၢ်သ့ၣ်တဖၣ် ဘါထုကဖၣ်လီၤ. အံးထွဲကွၢ်ထွဲပၢဆှၢဘၣ်အဝဲသ့ၣ်ကိးဂၤဒဲး, ဒီးပှၤကအိၣ်ဒံးဝဲဒၣ်တဘျုးဂၤလၢ low oxygen မ့ၢ်ဂ့ၤ ဘၣ်အိၣ်လၢ quarantine သ့ၣ်တဖၣ်အဂီၢ်မ့ၢ်ဂ့ၤ ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲး, ပဘါထုကဖၣ်လီၤ. တၢ်ဆါတမ့ၢ်တၢ်လၢဟဲလၢကစၢ်ယွၤဘၣ်. ဟဲဒၣ်လၢပှၤကညီအဃိ ကစၢ်ယွၤအစိကမီၤလၢအဒိၣ်န့ၢ် ပှၤကညီအံၤကမၤဘျါက့ၤ ကီၢ်ပဖူပဝဲသ့ၣ်တဖၣ် လၢကစၢ်အသွံၣ်စီဆှံဒီးဒီတဒၢပှၤဒီးပကအိၣ်လၢကစၢ်အဂၢၤပူၤ, ဒီးအိၣ်ဆူၣ်အိၣ်ချ့ဒီးမၤလၤကပီၤဘၣ်ကစၢ်ယွၤအါထီၣ်ဆူညါကွ့ၢ်ကွ့ၢ်ကသ့ကန့ၢ်အဂီၢ် မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ပအိၣ်စ့ၢ်ကီးဒီးပုၢ်ဒ့မုၣ် သရၣ်မုၣ် ပပုၢ်ဒ့မုၣ်ချံမူ အဝဲဒၣ်အိၣ်ဖျဲၣ်ဒီးအသးစံးတဲာ်အဃိ ကစၢ်သးဘိယွၤဧၢ ဘၣ်အိၣ်ဝဲဒၣ်လၢတၢ်ဆါဟံၣ် အဖိအီၤန့ၣ်အမိၢ်ဘၣ်ကွၢ်ဃာ်န့ၢ်အီၤ, အဝဲဒၣ်ဘၣ်သးဝဲဒၣ် oxygen သးပ့ၤနီၣ်အသးတဘျီဘျီ တၢ်ထီၣ်အီၤတဘျီဘျီအဃိ ကစၢ်သးကိးမးလီၤ. ဘါထုကဖၣ် တညီအံၤတၢ်လၤကပီၤအကစၢ် တၢ်မၤနၢၤတၢ်ကစၢ် တၢ်မၤဘျါကစၢ်မ့ၢ်ဒၣ်နၤလီၤ. ဆိၣ်ဂ့ၤဘၣ်အီၤန့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ ပအိၣ်စ့ၢ်ကီးဒီး ဘါထုကဖၣ်စ့ၢ်ကီး လီၤဆီဒၣ်တၢ် ဒီပုၢ်ဝဲၢ်မုၣ်လၢအမ့ၢ်ဝဲဒၣ် Roman အဝဲဒၣ်မံတန့ၢ်ဘၣ် တၢ်ဆူးတၢ်ဆါမၤတံာ်တာ်အကလုာ်ကလုာ်မျိုးမျိုး ဒ်န့ၣ်အသိးညါပံပံစ့ၢ်ကီးကစၢ် အဝဲမံတန့ၢ်ဘၣ် ဒီးဘၣ်ပျံၤဘၣ်ဖုးတၢ် အခဲအံၤကလံၤတခီတၢ်အဲၣ်ဒိးဒိအီၤ ဆိၣ်ဂ့ၤမၤစၢၤညါပံဒီးဟ့ၣ်က့ၤအီၤ တၢ်ဂံၢ်တၢ်ဘါဒီးကစၢ်မ့ၢ်တံၤသကိးအဂ့ၤကတၢၢ် ဆိၣ်ဂ့ၤဘၣ်အီၤန့ၣ်တက့ၢ်. တံၤကိးဒ့ဖိမုၣ်လၢအမ့ၢ် Emily မူ အဝဲဒၣ်ဘၣ်ဒိဘၣ်ထံးလၢသိလ့ၣ်ဒီး အခဲအံၤဒုးကစၢ်သးကိးညါလီၤဖးဒိၣ်လံ ဘၣ်ဆၣ်ဟ့ၣ်အီၤတၢ်ဂံၢ်တၢ်ဘါတၢ်ခဲလၢာ်ကဘၣ်လီၢ်ဘၣ်စးက့ၤအသးအဂီၢ် မၤစၢၤဘၣ်န့ၣ်တက့ၢ်. ဘါထုကဖၣ်စ့ၢ်ကီးလၢပတံၤသီယံာ် အဝဲဒၣ်အကဖၢဖၢဆါတုၤဒၣ်လဲာ်လၢကစၢ်သးဘိယွၤအိၣ်တသ့ဆိတသ့အဃိ ဘၣ်လဲၤလၢတၢ်ဆါဟံၣ် ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်မၠါသရၣ်မုၣ်အ့ဆိ ကအိၣ်ဆူၣ်အိၣ်ချ့ထီၣ်က့ၤဂ့ၤဂ့ၤဘၣ်ဘၣ် ဒ်န့ၣ်အသိးအမိၢ်လၢအဒ့န့ၢ်ပှၤတၢ်စ့ၢ်ကီး အခ့ကစၢ်သးဘိယွၤဧၢ အဝဲဒၣ် အကီၢ်ယူၢ်သွးအဃိ တၢ်ဘၣ်အီၤတမုာ်ကဲၤဆီဘၣ် ဘါထုကဖၣ်ဆၢကတီၢ်ခဲအံၤမ့ၢ်ဒၣ်တုပ်ကွေးရာသီအဃိ ကစၢ်သးဘိ ပှၤအါတက့ၢ်ဘၣ်ဒၣ်တုပ်ကွေးတၢ်ဆူးတၢ်ဆါသ့ၣ်တဖၣ် ဘါထုကဖၣ်လီၤ. ကစၢ်သးဘိယွၤ နကဆိၣ်ဂ့ၤဒီးမၤစၢၤ ဒီးမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်ခဲလၢာ်ခဲဆ့လၢ ပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်တက့ၢ်. ကစၢ်သးဘိယွၤ ပှၤဘၣ်ဆူးဘၣ်ဆါကအိၣ်ဒံးတဘျုးဒံးတဘျုးဂၤလၢပတသ့ၣ်ညါသ့ၣ်တဖၣ်လီၤ. တၢ်ဆါဟံၣ်သ့ၣ်တဖၣ်စ့ၢ်ကီးတၢ်လီၢ်ပှဲၤ ဒီးတကးကသံၣ်ဖီၣ်အလီၢ်သ့ၣ်တဖၣ်စ့ၢ်ကီး ပှၤလဲၤပှ့ၤကသံၣ်န့ၣ်ဘၣ်တၢ်စံၣ်ဖးထီဖးထီအဃိ ကစၢ်သးဘိယွၤဧၢ တၢ်သ့ၣ်တဖၣ်အံၤမ့တမ့ၢ်လၢယွၤ ပှၤကညီမၤတသ့ဘၣ်, ထံကီၢ်ခိၣ်နၢ်မၤတသ့ဘၣ်, ပဒိၣ်ပပှၢ်မၤတသ့ဘၣ်, ပှၤကညီအဂံၢ်ဘါဂဲၤဆၢထၢၣ်တသ့ဘၣ်. တနံၤညါအံၤအိၣ်တ့ၢ်ဒၣ် I can do all things through Christ. ခီဖျိလၢခရံာ်, ခီဖျိလၢယွၤအဂံၢ်အဘါန့ၣ် ပမၤတၢ်ကသ့အဂီၢ်လီၤ. အဃိကစၢ်သးဘိယွၤဧၢ, ပကသူၣ်ပိၢ်သးဝးက့ၤလၢကစၢ်ယွၤအဂံၢ်အဘါ လၢအဒီတဒၢပှၤ, ဒီးပကမၤနၢၤဃုာ်တၢ်ဒီးခရံာ်, ဃုာ်ဒီးခရံာ်ဆူတၢ်မၤနၢၤကသ့အဂီၢ် တနံၤအံၤပအးလီၤတၢ်ခဲလၢာ်ဆူနၤ, ဒီးတနံၤအံၤဒ်ပတၢ်အၢၣ်လီၤနၤအသိး ပဝဲသ့ၣ်တဖၣ် သုတမ့ၢ်ထဲတၢ်အဲၣ်လၢနိၣ်ဖံးလၢၤတဂ့ၤ, ကမ့ၢ်ဒၣ်ကစၢ်ယွၤဘျီဆိပခိၣ်ဒီးထံၣ်ပတၢ်မၤန့ၣ်တက့ၢ်. ယွၤပကစၢ်ဧၢ, မၤစၢၤဘၣ်စ့ၢ်ကီးဒံး ပမိၢ်ပၢ်ဖံဖုသ့ၣ်တဖၣ် လၢအဲၣ်ကစၢ်ယွၤ ဒီးမၤလၢထီၣ်ပှဲၤထီၣ်ကစၢ်အကလုၢ်ကထါလၢစံးဝဲဒၣ်, ယအဲၣ်ပှၤလၢအဲၣ်ယၤလီၤ, ပှၤလၢဃုယၤဂီၤဂီၤန့ၣ် ကထံၣ်န့ၢ်ယၤအသိးန့ၣ် ပထံၣ်ဘၣ်ဖံလါစ့သးခု, တနံၤတနံၤဘါထုကဖၣ်, ဒီးပဝဲသ့ၣ်တဖၣ် ပထံၣ်ဘၣ်လၢအသးပှၢ်ဘၣ်ဆၣ်သးဖှံ ဂဲၤဆၢထၢၣ်ဖီတ့အီၤတၢ်တကးဒံးဘၣ် ကစၢ်သးဘိ ပှၤလၢအိၣ်တဆူၣ်လၢအဖိအဆံး ဘၣ်တြီသွံၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဆိၣ်ဂ့ၤဘၣ်စ့ၢ်ကီးဒံးဖံပှဲၤဖီ, နကဟ့ၣ်အီၤတၢ်ဂံၢ်တၢ်ဘါ, ဖံမုၢ်လၢၢ်ထူအမိၢ် ဆိၣ်ဂ့ၤဘၣ်အီၤ တကးဒံးဘၣ် ဒီပုၢ်ဝဲၢ်ညါဆၣ်တဖီအမိၢ်, ဆိၣ်ဂ့ၤဘၣ်သးမုာ်အမိၢ် တကးဒံးဘၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံးဖံထူဂ့ၤ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဖုပီဒီးအမါသးဘိ, တကးဒံးဘၣ် ကစၢ်သးဘိပအိၣ်စ့ၢ်ကီးဖု Reverend စီၤဘီ နကဆိၣ်ဂ့ၤအဝဲဘၣ်ကွၢ်ဆၢၣ်မဲာ်ဒီးတၢ်ဆါလၢအမ့ၢ် ကလ့ၢ်တၢ်မၤတံာ်တာ်အီၤလီၤ. ဘါထုကဖၣ်ကစၢ် နမ့ၢ်ကစၢ်လီၤ. အဝဲအိၣ်ဃီဆံးလံ ဘၣ်ဆၣ်အိၣ်ဆူၣ်အိၣ်ချ့ ဘါသကိးတၢ်ဒီးပှၤ ကဲဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒံးသူၣ်က့သးပှၢ်သ့ၣ်တဖၣ် လၢကစၢ်သးဘိယွၤ ပာ်လီၤန့ၢ်ပှၤလၢအဝဲသ့ၣ်အတၢ်ထုကဖၣ် အတၢ်ဆၢဂ့ၤဆၢဝါအဃိ ပကဘၣ်ဆိၣ်ဂ့ၤဒိၣ်ဒိၣ်မုၢ်မုၢ် ဆိၣ်ဂ့ၤဘၣ်ဖုတၢ်အိၣ်ဖှိၣ်သရၣ်ဒိၣ်တၢ်ယူးယီၣ်, ဟ့ၣ်အီၤတၢ်ဂံၢ်တၢ်ဘါ နုာ်လီၤလၢ 83 လံ ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဆိၣ်ဂ့ၤဘၣ်ဖုဖိကစၢၢ်ပၢ် နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးဖံဆါ ကစၢ်သးဘိယွၤဧၢ, 80 ဘျဲၣ်လံ ဆိၣ်ဂ့ၤဘၣ်အီၤ ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဆိၣ်ဂ့ၤဘၣ်ကၢကၠံပၢ်မ့ၢ်ဂ့ၤ ညါဆၢဖိမိၢ်သ့ၣ်တဖၣ်, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဖံမ့ၢ်ရံ, ဆိၣ်ဂ့ၤဘၣ်စ့ၢ်ကီးဒံးတီကလုာ်ထူဖံ, ဖံအ့ဖြ့ၣ်မိၢ် ကစၢ်သးဘိယွၤဧၢ, ဆိၣ်ဂ့ၤဘၣ် အဖုသၣ်ရ့ၣ်ဘီပၢ် ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, တကးဒံးဘၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီး ပဖံအဲမလ့ၣ်မိၢ် ဒ်န့ၣ်အသိးကစၢ်တံၤသကိးဖးလဲမံၤပှၤပိာ်မုၣ်မ့ၢ်ဂ့ၤ, ဖီစီအဖံမ့ၢ်ဂ့ၤ, သရၣ်မုၣ်ထံမူအမိၢ်မ့ၢ်ဂ့ၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ညါကလါပှဲၤမိၢ်အမိၢ်, အမိၢ် နကဆိၣ်ဂ့ၤဘၣ်အီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဘါထုကဖၣ်လၢ ဖံမုၢ်မုၢ်ဝါအဂီၢ်မ့ၢ်ဂ့ၤ, ဖံခါရ့ဖိအဂီၢ်မ့ၢ်ဂ့ၤ, ဒီးဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး သူၣ်က့သးပှၢ်သ့ၣ်တဖၣ် လၢအိၣ်ဝဲဒၣ်လၢကစၢ်ယွၤအမဲာ်ညါသ့ၣ်တဖၣ် ဟ့ၣ်အီၤတၢ်ဂံၢ်တၢ်ဘါ ကထံၣ်ဘၣ်အဖိသ့ၣ်တဖၣ် လဲၤတၢ်လၢတၢ်မ့ၢ်တၢ်တီ ဘၣ်ဆိၣ်ဂ့ၤဆိၣ်ဝါလၢနၤန့ၣ်တက့ၢ်. ကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီးလၢ ပညါစ့သးအဝၤ အဝဲဒၣ်အိၣ်ဒီးအသူၣ်ဒိၣ် အသးလၢအိၣ်ဝဲဒၣ်ဒီးအဒိၣ်အဃိ ကစၢ်သးဘါထုကဖၣ် တၢ်ဆူးတၢ်ဆါတခါအံၤ ကစၢ်ကမၤဘျါက့ၤဒီးဟ့ၣ်က့ၤအီၤတၢ်ဂံၢ်တၢ်ဘါ ဒီးဟ့ၣ်က့ၤအီၤတၢ်စိတၢ်ကမီၤတကးဒံးဘၣ် ဆိၣ်ဂ့ၤဘၣ်မၤတၢ်လါအပၢ်လၢအိၣ်စ့ၢ်ကီးဒီးအသးတၢ်ဟိတၢ်ဆါအံၤစ့ၢ်ကီး ဘါထုကဖၣ်လၢကစၢ်ကမၤဘျါက့ၤန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်စ့ၢ်ကီး ပရၤလီၤ ပဂၢ်လီၤပသးလၢကစၢ်ယွၤအမဲာ်ညါလၢပှၤသ့ၣ်တဖၣ်အံၤန့ၣ်လီၤ. နမ့ၢ်ကစၢ်တဂၤလၢအၢၣ်လီၤတၢ်ဒီးပှၤလၢ နမ့ၢ်ကစၢ်တဂၤလၢပျၢ်ပတၢ်သရူးကမၣ်ခဲလၢာ် ဒီးစူးကွံာ်ပတၢ်ဆူးတၢ်ဆါကိးအမံၤလီၤ. ဃုာ်ဒီးခရံာ် ပပျၢ်ထီတၢ်ခဲလၢာ်ဒီးနၤ လၢပတၢ်ဂံၢ်စၢ်ဘါစၢ်သ့ၣ်တဖၣ်လီၤ. ဆိၣ်ဂ့ၤဘၣ်သရၣ်မုၣ်မုၢ်တြီၤ ကစၢ်သးဘိယွၤဧၢ, တြီၤခံၣ်မိၣ်အိၣ် 34 ဘျဲၣ်လံ ကျိၣ်စ့ဒ်တဲလၢာ်တဂ့ၤ, အဝဲဒၣ်သ့ၣ်ညါဒၣ်မူလၢတၢ်ထုကဖၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး အဝဲဒၣ်ဟ့ၣ်အီၤတၢ်ဂံၢ်တၢ်ဘါတၢ်မုၢ်လၢ်လၢနၤ, ဒီးတကးဒီးဆိၣ်ဂ့ၤဘၣ်ပဝဲၢ်ခွါခိၣ်ဆၣ်ပၢ, ဆိၣ်ဂ့ၤဘၣ်စ့ၢ်ကီးဒံး ပတံၤသရၣ်မ့ၢ်ဆွ့ ပတံၤကၠီၣ်လဲၣ်, ဒီးတကးဒံးဘၣ်ကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်သရၣ်မုၣ်တၢ်ဘျုး, ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဒီပုၢ်ဝဲၢ်သ့ၣ်တဖၣ် လၢဘၣ်ဆဲးဝဲဒၣ်ခံၣ်မိၣ်သ့ၣ်တဖၣ် ဆိၣ်ဂ့ၤအီၤ, ကစၢ်သးအံးထွဲကွၢ်ထွဲပၢဆှၢဝဲသ့ၣ်ကိးဂၤဒဲး, ဆိၣ်ဂ့ၤမၤစၢၤဘၣ်သရၣ်မုၣ်အ့ဘ့ၣ်မ့ၢ်ဂ့ၤ, သရၣ်လုၢ်ဒိၣ်အဝဲၢ်မုၣ်မ့ၢ်ဂ့ၤ, ဒ်န့ၣ်အသိးပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကးအသးလၢမ့ၢ်ဒၣ်သရၣ်ဒိၣ်ထံမူအဖိမုၣ်မ့ၢ်ဂ့ၤ, ကစၢ်သးဝဲပစံးဘျုးနၤလၢမၤတၢ်ယုၢ်မ့ၢ်ဂ့ၤ, သရၣ်မုၣ်အါမုၣ်တံၤခီၣ်လါ, မၤလါပှဲၤဖီကိာ်အူသ့ၣ်တဖၣ် အဝဲသ့ၣ် ဒီပုၢ်ဝဲၢ်ဘျုးမူသ့ၣ်တဖၣ် အဝဲသ့ၣ်ဘၣ်အိၣ်ဝဲဒၣ်ကသံၣ် treatment လီၤဘျါလံ, ဘၣ်ဆၣ်ဘၣ်အိၣ်တကသံၣ် ဆိၣ်ဂ့ၤအဝဲသ့ၣ်တဖၣ်ကိးဂၤဒဲး, ကပှဲၤအံၤပှဲၤဘါ မၤလၤကပီၤဘၣ်နၤလၢအလီၢ်ကျဲသနၢၣ်ဒၣ်စုာ်စုာ်, ဒီးကစၢ်အိၣ်ဒီးတၢ်တိာ်လၢအဝဲသ့ၣ်ကိးဂၤဒဲးအဂီၢ်န့ၣ် အဝဲသ့ၣ်ကမၤလၢထီၣ်ပှဲၤထီၣ်က့ၤဝဲဒၣ်, ဘၣ်ဆိၣ်ဂ့ၤဆိၣ်ဝါလၢနၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး ကလံၤတၢ်မၤတံာ်တာ်အီၤ ပညါပံပံ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ပစံးဘျုးနၤလၢပဒီပုၢ်ဝဲၢ်ကဲကဲဝဲဒၣ်ကိးညါလီၤဖးဒိၣ်လံ, ဆိၣ်ဂ့ၤဘၣ်အီၤ ဆိၣ်ဂ့ၤဘၣ်တံၤသကိးမဲာ်သၣ် ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, တၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ်မ့ၢ်ဂ့ၤ, ပတံၤစၣ်အ့အဂီၢ်မ့ၢ်ဂ့ၤ, ဒ်န့ၣ်အသိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပညါ design ထူမိၢ် ဝဲဒၣ် 80 ဘျဲၣ်လံ ဘၣ်ကွၢ်ဆၢၣ်မဲာ်ကလံၤတၢ်မၤတံာ်တာ် တံၤသကိးဖးဝ့ၢ်ဖိအဂီၢ်, ဃုာ်ဒီးမၤဘီလ့ၣ်ဒံး ဟးထီၣ်တခါတခါလံ ဆိၣ်ဂ့ၤအီၤ ကစၢ်ယွၤဧၢ ကဟးဘၣ်က့ၤဂ့ၤဂ့ၤဘၣ်ဘၣ်, မၤဖီနၢမူ ဒီးတကးဒံးဘၣ် ဆိၣ်ဂ့ၤမး ပတံၤအီၣ်တံၤသ့ၣ်တဖၣ် ဟ့ၣ်အီၤတၢ်ဂံၢ်တၢ်ဘါ တၢ်ဘါတံာ်တာ်လၢကလံၤ တၢ်ဆူးတၢ်ဆါအံၤကဘျါက့ၤ သရၣ်ဒိၣ် သရၣ်မုၣ်အဲၣ်မူဆၢအမိၢ် ဒီးတကးဒံးဘၣ် ပတံၤအဲၣ်လွဲၢ် ခူၣ်ဖီဖုသ့ၣ်တဖၣ် ဆိၣ်ဂ့ၤဘၣ်အီၤ ဒီးပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆါအံၤန့ၣ် တနံၤအံၤပှၤမၤစၢၤသ့မ့ၢ်ဒၣ်ကစၢ်ယွၤလီၤ. ကသံၣ်ကသီယံာ်မး ဒီးကစၢ်သးဘိယွၤဧၢ နကဆိၣ်ဂ့ၤမး ပဝဲသ့ၣ်တဖၣ် ပဟဲတီၣ်ထီၣ်အဝဲသ့ၣ်တဖၣ်အတၢ်ဆူးတၢ်ဆါလၢကစၢ်ယွၤမဲာ်ညါ ကစၢ်ကထံၣ်ပတၢ်နာ် ဒီးကစၢ်ယွၤကယူးထီထီၣ်က့ၤပတၢ်နာ်လၢကစၢ်ယွၤမၤတၢ်သ့ တနံၤအံၤ တၢ်စူၢ်တၢ်နာ်ထဲသိးတဘၣ်ချံမီကိၣ်ဖျါလၢကစၢ်ယွၤမဲာ်ညါလၢသုးကွံာ်ကစၢၢ်ကသ့ စးထီၣ်ဒ်န့ၣ် တၢ်စိတၢ်ကမီၤလၢပျၢၤမိၢ်ပၢ်သ့ၣ်တဖၣ် အကဒုအယီၤတကိး ပှၤက့ၤစိာ်ဒၣ်လဲာ် ပှၤဘျါအဃိ ပနာ်လၢသးတမံၤလၢအိၣ်လၢယ့ၣ်ၡူးပူၤ နဘါထုကဖၣ်လၢအိၣ်ဝဲဒၣ်လၢပူၤ တၢ်စိတၢ်ကမီၤလၢအိၣ်ဒီးနၤ ကလီၤဘၣ်လၢပလိၤလၢတနံၤအံၤတၢ်ထုကဖၣ်သကိးအဃိ တၢ်လီၤလးကမၤအသးဒီးကစၢ်ယွၤ ကဲထီၣ်စ့ၢ်ကီးတၢ်အုၣ်သးအီၤမၤစၢၤဘၣ်န့ၣ်တက့ၢ်. ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး ကလံၤတၢ်ဆူးတၢ်ဆါသ့ၣ်တဖၣ် နးမးလီၤ. ဆိၣ်ဂ့ၤမၤစၢၤဘၣ်မး ပပုၢ်ဒ့မုၣ်ဆံးစၢ်ဖီ ဒီးနကဆိၣ်ဂ့ၤဘၣ် ပတံၤဝါန့ၣ်ဖီ ဒ်န့ၣ်အသိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပတံၤသကိးမူဒံးအဂီၢ်မ့ၢ်ဂ့ၤ, အ့စတၢၣ်စ့အပၢ် ကစၢ်သးဝဲဒၣ်ကလံၤပူၤလၢလၢၢ်အိၣ် မၤတၢ်မျၢ်ပှဲၤမူအဂီၢ်မ့ၢ်ဂ့ၤ, ဆိၣ်ဂ့ၤအံးထွဲကွၢ်ထွဲပၢဆှၢဘၣ်စ့ၢ်ကီးဒံး ပတံၤသရၣ်ဆိ နကဟ့ၣ်အီၤတၢ်ဂံၢ်တၢ်ဘါမၤဘျါက့ၤကလံၤတၢ်ဆူးတၢ်ဆါသ့ၣ်တဖၣ်အံၤ, ဒီးတကးဒံးဘၣ် ပုၢ်ဒ့မုၣ်အဲၣ်ခုၣ်ဖီ နကဟ့ၣ်အီၤတၢ်ဂံၢ်တၢ်ဘါ ပနီၢ်လါနီၢ်အဝဲဒၣ်ကလံၤခံပျၢ်တဂ့ၤနီတဖျၢၣ်ဘၣ် ဆိၣ်ဂ့ၤမၤစၢၤဘၣ်အီၤန့ၣ်တက့ၢ်. ဖံစ့ ဒ်န့ၣ်အသိးကစၢ်ဒီပုၢ်ဝဲၢ်ၡဝ့နၤအဂီၢ်မ့ၢ်ဂ့ၤ, ပတံၤန့ၣ်ဘျုးသ့ၣ်တဖၣ်အဂီၢ်ဘါထုကဖၣ်လီၤ. ကစၢ်ကဟ့ၣ်က့ၤအီၤတၢ်ဂံၢ်တၢ်ဘါဒီးကလံၤတၢ်ဆူးတၢ်ဆါ ကဘျါက့ၤခဲလၢာ်ခဲဆ့ဒီးကစၢ်ကဒုးအိၣ်ထီၣ်က့ၤတၢ်အသီ ကစၢ်မၤသ့လီၤ. အဂ့ၢ်လၢတၢ်ခဲလၢာ်ဟဲလၢနၤလီၤ. ပဝဲပှၤကညီတၢ်မ့ၢ်တၢ်ခဲလၢာ်ဟဲဒၣ်လၢကစၢ်ယွၤလီၤ. အဃိကစၢ်သးနမၤသီထီၣ်သ့န့ၣ် ပနာ်မျးကယၤပှဲၤပှဲၤထဲနကလုၢ်တဘီဒၣ်လဲာ်န့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးစံးဆၢသူၣ်ဆၢတၢ်ဆူးတၢ်ဆါအါမးလီၤ. တုၤလၢတၢ်အီၣ်တၢ်အီအဃိမ့ၢ်ဂ့ၤ တၢ်တကတီၤသးအဃိမ့ၢ်ဂ့ၤ ဘၣ်သ့ၣ်သ့ၣ်ကမ့ၢ်လီၤ. ဘၣ်ဆၣ်ကစၢ်သးဝဲနမ့ၢ်ကစၢ်တဂၤ လၢတလဲၤသဒၣ်ပတၢ်ထုကဖၣ်ဘၣ်. ဆိၣ်ဂ့ၤဘၣ်ပသရၣ်ဒိၣ်ယိၤသး, ပတံၤသရၣ်ဒိၣ်ပနါဒိၣ်ညါစၢ်လၢအထူမိၢ်သ့ၣ်တဖၣ် နကဆိၣ်ဂ့ၤအီၤ, ဒ်န့ၣ်အသိးကစၢ်သးဝဲညါအ့ သရၣ်မုၣ်အ့ဆိအဂီၢ်မ့ၢ်ဂ့ၤ, တကးဒံးဘၣ် တံၤအဲၣ်ကီၢ်မူပၢ် တံၤတဝါလ့ပၢ်သ့ၣ်တဖၣ်, ဒီပုၢ်ဝဲၢ်မူအဲၣ်ထူအဝၤမ့ၢ်ဂ့ၤ, တကးဒံးဘၣ်ဆိၣ်ဂ့ၤညါမဲာ်ယဲၢ်ညါမိၢ်သ့ၣ်တဖၣ်, ညါထူဝါ, ဒီးဒီပုၢ်ဝဲၢ်တ့ၢ်တ့ၢ်နွဲၣ် နကဆိၣ်ဂ့ၤဘၣ်အီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး မၤလ့ၤပထံးအဂီၢ်မ့ၢ်ဂ့ၤ, တကးဒံးဘၣ်ကစၢ်သးမၤကဘျၣ်ဖဲအဂီၢ်မ့ၢ် နကဆိၣ်ဂ့ၤဘၣ်အီၤ, ညါစၢ်ယွၤအဲၣ်အဂီၢ်သ့ၣ်တဖၣ် ဆိၣ်ဂ့ၤဘၣ်အဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအံၤ, အံးထွဲကွၢ်ထွဲပၢဆှၢမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်ခဲလၢာ်လၢခရံာ်အမံၤ, ဒီးအဝဲသ့ၣ်တဖၣ်စ့ၢ်ကီးကဘၣ်ကပတီၢ်သးလၢတၢ်အီၣ်တၢ်အီကလုာ်ကလုာ်စ့ၢ်ကီး ဆိၣ်ဂ့ၤအီၤ, တၢ်အီၣ်လၢအီၣ်ကဲဂံၢ်ကဲဘါ ပှဲၤဂံၢ်ပှဲၤဘါဒီးဘၣ်ဆိၣ်ဂ့ၤဆိၣ်ဝါသးခုဒီးမုၢ်လၢ်ဘၣ်လၢကစၢ်အပူၤအီၤ မၤစၢၤဘၣ်န့ၣ်တက့ၢ်. ကစၢ်သးဝဲတနံၤညါအံၤ ကစၢ်ယွၤမ့ၢ်တၢ်ဆီတလဲတၢ်လီၤလးကစၢ်လၢပှၤကိးဂၤဒဲးလၢမုၢ်လၢ်တၢ်လၢအီၤလီၤ. ဘါထုကဖၣ်ဆၢဂ့ၤဆၢဝါသူၣ်စၢ်သးဘီၣ်သ့ၣ်တဖၣ် လီၤလီၤဆီဆီ ဘၣ်တၢ်စၢဃာ်လၢတၢ်ကလုာ်ကလုာ်မျိုးမျိုး ခ့ကၠိတထီၣ်ဘၣ်အဃိ, ပထံၣ်ဘၣ်လၢသးစၢ်တနီၤနီၤ ကစၢ်သးဘိယွၤအိၣ်လၢဟံၣ်ဃီဘၣ်ဆၣ် ကစၢ်သးဘိယွၤဧၢ ပထံၣ်ဘၣ်လၢတနီၤန့ၣ်လၢ games သ့ၣ်တဖၣ်အဃိ မၤလၢာ်တၢ်ဆၢကတီၢ်, တနီၤလၢတၢ်တၤတူာ်တၤစ့, တနီၤလၢတၢ်မုာ်ဖံးမုာ်ညၣ် ကစၢ်သးဘိယွၤဧၢ တနီၤလၢတၢ်အီၣ်တၢ်အီ ပထံၣ်ဘၣ်လၢအအိၣ်အါမးဒံးလီၤ. တနံၤအံၤကစၢ်အမုၢ်တနံၤမ့ၢ်တၢ်သးခုလၢအဝဲသ့ၣ်ကနၢ်ဟူကစၢ်ကထါထူၣ်ဖျဲးထီၣ်က့ၤ, ဒီးကဲထီၣ်က့ၤပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ဟ့ၣ်က့ၤသးသမူသ့ၣ်တဖၣ်အံၤလၢပဝဲသ့ၣ်တဖၣ် ဒ်ကနၢ်ဟူကစၢ်အကလုၢ်ကထါ, ဒီးကဆီတလဲဒီးကဲထီၣ်ပှၤအုၣ်သးကဲကိးဂၤဒဲးအီၤ မၤစၢၤဘၣ်န့ၣ်တက့ၢ်. ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒ် ပဒီပုၢ်ဝဲၢ်သ့ၣ်တဖၣ် လၢအက့ၤကစၢ်သးဘိယွၤဧၢ ဘၣ်စးထီၣ်တၢ်ဖံးတၢ်မၤ လၢသ့ၣ်ဝးကဆီတၢ်ဖံးတၢ်မၤသ့ၣ်တဖၣ် ဆိၣ်ဂ့ၤအဝဲသ့ၣ်ကိးဂၤဒဲး, ဒီးပှၤလၢအမၤဆီၣ်ကရၢၢ်တၢ်ဖံးတၢ်မၤသ့ၣ်တဖၣ်စ့ၢ်ကီး, ဒီးပှၤလၢအဖံးတၢ်မၤတၢ်လၢထူစံးမၤဝဲသ့ၣ်တဖၣ်စ့ၢ်ကီး ဆိၣ်ဂ့ၤအီၤ ဒီပုၢ်ဝဲၢ်သ့ၣ်တဖၣ် လၢမၤပဒိၣ်တၢ်ဖံးတၢ်မၤ NGO တၢ်ဖံးတၢ်မၤ company တၢ်ဖံးတၢ်မၤ တနီၤမၤဝဲဒၣ် ကိုယ်ပိုင်စီးပွားရေး တနီၤလဲၤဖံးလဲၤမၤလၢထံဂၤကီၢ်ဂၤ ဆိၣ်ဂ့ၤအဝဲသ့ၣ်ကိးဂၤဒဲးကဘၣ်ဆိၣ်ဂ့ၤဆိၣ်ဝါလၢနၤ, ဆိၣ်ဂ့ၤပှၤကလုာ်ပှၤကညီ ခိၣ်နၢ်သ့ၣ်တဖၣ်ကမ့ၢ်ပှၤလၢအပာ်ဒိၣ်နၤ ဒီးပှၤမ့ၢ်ဖိသ့ၣ်တဖၣ်လၢလဲၤတၢ်လၢကစၢ်တၢ်မ့ၢ်တၢ်အပူၤကသ့အီၤ မၤစၢၤဘၣ်န့ၣ်တက့ၢ်. ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီး ဖိသ့ၣ်တဖၣ်လၢအိၣ်ဒီးဟုးသးသ့ၣ်တဖၣ် မၤကျိၤ နကဆိၣ်ဂ့ၤအီၤ, ဒ်န့ၣ်အသိးနကဆိၣ်ဂ့ၤမၤစၢၤမၤရိၣ်သ့ၣ်တဖၣ် ဒီးပှၤလၢအဟုးသးသ့ၣ်တဖၣ် တုၤဆၢကတီၢ်ဘၣ်ကဆံးစၢ်ဘၣ်ဂ့ၤဂ့ၤဘၣ်ဘၣ် ဘါထုကဖၣ်ဆၢဂ့ၤဆၢဝါသ့ၣ်တဖၣ်, ဒီးဒိၣ်ကတၢၢ်ဒီတဒၢဘၣ်ဖိဆံးသ့ၣ်တဖၣ် လၢခ့သွံလိာ်တကွ့ယၤသ့ၣ်စ့ၢ်ကီး ဟ့ၣ်အီၤတၢ်ဂံၢ်တၢ်ဘါ ပစံးဘျုးက့ၤနၤလၢဖိမုၣ်ဖိအဝဲဒၣ်အိၣ်ဆူၣ်အိၣ်ချ့အီၤဂ့ၤဂ့ၤဘၣ်ဘၣ် ဒီးတကးဒံးဘၣ်ဖိသၣ်တနီၤ ကစၢ်သးအိၣ်သ့ၣ်နီၣ်ဘါထုကဖၣ်လၢအဝဲသ့ၣ်တဖၣ်အဂီၢ်လီၤ. ပုၢ်ဒ့မုၣ် ဆၢန့ၢ်သးမူ အဝဲဒၣ်ဘၣ်တြီသွံၣ် ခီဖျိလၢသွံၣ်အဝါအါန့ၣ်လီၤ. ဘါထုကဖၣ်နကမၤစၢၤအီၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဖိခွါတူတူလ့ အဝဲဒၣ်ကအိၣ်ဆူၣ်အိၣ်ချ့ထီၣ်က့ၤဂ့ၤဂ့ၤဘၣ်ဘၣ် ဒီးဖိမုၣ်ဒလံနၢ်ဖိ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဒီးဖိခွါယိၤစါ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဒီးဟ့ၣ်က့ၤအီၤတၢ်ဂံၢ်တၢ်ဘါ အဝဲကဒိၣ်ထီၣ်လၢ နီၢ်ခိနီၢ်သးခံကပၤလၢာ်အဂီၢ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤညါအံၤ ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပဒီပုၢ်ဝဲၢ်သ့ၣ်တဖၣ်လၢ အနီၢ်သိလ့ၣ်တၢ်ဖံးတၢ်မၤသ့ၣ်တဖၣ်လၢ ဘူၣ်သကိးဘါသကိးတၢ်ဒီးပှၤဝံၤမးစးထီၣ်တၢ်ဖံးတၢ်မၤသ့ၣ်တဖၣ်ခဲလၢာ်ဆိၣ်ဂ့ၤအီၤ အဒိၣ်ကတၢၢ်ကစၢ်သးဘိယွၤ ပစံးဘျုးနၤဒိၣ်မးလၢတနံၤအံၤနဒုးချုးန့ၢ်ပှၤတုၤမုၢ်သၢနံၤတၢ်ဘါလံ. နတၢ်အိၣ်ဖှိၣ်ပအိၣ်ဒီးတၢ်ထုကဖၣ်တဲာ်နံၤ ဆိပာ်ဒီပုၢ်ဝဲၢ်သ့ၣ်တဖၣ်လၢဘၣ်နုာ်လီၤတၢ်ထုကဖၣ်ကိးဂၤဒဲး, ဆိဘၣ်စ့ၢ်ကီးဒံးဟါခီမုၢ်သၢနံၤတၢ်ဘူၣ်တၢ်ဘါ, ကစၢ်ကလုၢ်ကထါလၢပကနၢ်ဟူဘၣ်မ့ၢ်ဂ့ၤ, ပှၤလၢဘၣ်မူဘၣ်ဒါသ့ၣ်တဖၣ်မ့ၢ်ဂ့ၤ, အဒိၣ်ကတၢၢ်ကစၢ်ဆိဘၣ်ပှၤစိာ်တၢ်သးခုကစီၣ်သ့ၣ်တဖၣ် ဆိဘၣ်အဝဲသ့ၣ်ကိးဂၤဒဲး, ဆိဘၣ်တၢ်အိၣ်ဖှိၣ်တၢ်မၢလီၤခံတီၤလၢမ့ၢ်ကညီတ့ဒီးအ့ယွၤလ့ ကဲထီၣ်က့ၤခရံာ်တၢ်အိၣ်ဖှိၣ် ဒီးပှၤလၢဟ့ၣ်လီၤသး သရၣ်ကျိာ်ဝါဒီးဟံၣ်ဖိဃီဖိမ့ၢ် သရၣ်မလါပှဲၤထူဒီးဟံၣ်ဖိဃီဖိ ဆိၣ်ဂ့ၤဘၣ်အီၤန့ၣ်တက့ၢ်. ဆိဘၣ်ကွ့ဆၢၣ်ခိၣ်နၢ် ဒီးပှၤလၢမၤတၢ်သးခုကစီၣ်လၢ MBC MCC ကိးဂၤဒဲး နကဆိၣ်ဂ့ၤဘၣ်အီၤန့ၣ်တက့ၢ်. ကစၢ်သးဘိဆိၣ်ဂ့ၤဘၣ်စ့ၢ်ကီးဒံး ဒီပုၢ်ဝဲၢ်သ့ၣ်တဖၣ်လၢဟ့ၣ်လီၤသးလၢတၢ်ဆူးတၢ်ဆါ လၢပှၤကညီဘျၢထံကွ့ဆၢၣ်ပူၤဒီး KBC တၢ်ဆါအံၤလီၤ. ဆိၣ်ဂ့ၤဘၣ်ပှၤခိၣ်ပှၤနၢ်သ့ၣ်တဖၣ် ကသံၣ်သရၣ်မုၣ်သ့ၣ်တဖၣ် သရၣ်သရၣ်မုၣ်လၢဟ့ၣ်လီၤသးကိးဂၤဒဲး, နကဟံးထီၣ်ကွၢ်ထွဲပၢဆှၢဘၣ်စ့ၢ်ကီးဒံးပှၤကညီဘျၢထံကွ့ဆၢၣ် တၢ်ဆါဟံၣ်တဖျၢၣ်အံၤ ကမ့ၢ်တၢ်သးခုကစီၣ်အလီၢ်ဖးဒိၣ်လၢဆှၢသးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်ဆူကစၢ်ယွၤအအိၣ်, ဟ့ၣ်ဝဲသ့ၣ်တဖၣ်တၢ်သးဆူ, ဟ့ၣ်ဝဲသ့ၣ်တဖၣ်တၢ်ဂံၢ်တၢ်ဘါဒီးတၢ်လီၤလးသ့ၣ်တဖၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးနၤဒိၣ်မး, ပတမ့ၢ်တၢ်နီတမံၤဘၣ်, ဒီးပတအဲၣ်ဒိးမ့ၢ်စ့ၢ်ကီးတၢ်နီတမံၤဘၣ်. ခီဖျိလၢခရံာ်အမံၤအဃိ ပတၢ်မ့ၢ်တၢ်တမံၤမံၤအံၤန့ၣ် မ့ၢ်ဒၣ်လၢယွၤအလၤကပီၤအဂီၢ်န့ၣ်လီၤ. န့ၣ်ကစၢ်သးဘိယွၤသိၣ်လိပှၤ ဒီးပကမၤသကိးကစၢ်ယွၤတၢ်ဖံးတၢ်မၤ, ဒီးပစံးဘျုးနၤလီၤ. တၢ်လၢပမၤအီၤသ့နဒုးမၤပှၤ, နစိာ်ကဖီထီၣ်ကစၢ်အကလုၢ်ကထါအဃိန့ၣ်, ယွၤအပှၤဂီၢ်မုၢ်သ့ၣ်တဖၣ်လၢနၢ်ဟူကစၢ်အကလုၢ်ကထါသ့ၣ်တဖၣ် တၢ်ဆီတလဲကမၤအသးနီၢ်နီၢ်, ဒီးတနံၤအံၤဒ်ယွၤမၤလီၤတံၢ်ပှၤအသိးန့ၣ်, ပတၢ်အဲၣ်အီၤကလီၤတံၢ်စ့ၢ်ကီး လၢပတၢ်စံးဆၢသုတမ့ၢ်တဂ့ၤ, လၢတၢ်ဖံးတၢ်မၤကမ့ၢ်အဂီၢ် မၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဘၣ်ပဒီပုၢ်ဝဲၢ် Jenny ထူ, ပဒီပုၢ်ဝဲၢ်မုၢ်ရံဒါ, ပဒီပုၢ်ဝဲၢ်ဟဲမုၣ်သ့ၣ်တဖၣ်, ဒီးဘၣ်ထူဖီဒိၣ် နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်အီၤ, ဒီးတကးဒံးဘၣ် ကစၢ်သးဝဲ တနံၤအံၤပှၤဘၣ်ဆူးဘၣ်ဆါ အဂၤတဖၣ်အဂၤလၢပတသ့ၣ်ညါဒံးကအိၣ်ဒံးပီ နကဆိၣ်ဂ့ၤမၤစၢၤဘၣ်အီၤသ့ၣ်, တနံၤအံၤဆိၣ်ဂ့ၤဘၣ်ပုၢ်လၢဖီၣ်န့ၢ်ပှၤစဲးဖီကဟၣ် ဒိတၢ်ဂီၤမ့ၢ်ဂ့ၤ, ဆိၣ်ဂ့ၤဘၣ်စ့ၢ်ကီးဒံး သရၣ်လၢအပၢၤလီၢ်ဆ့ၣ်နီၤမ့ၢ်ဂ့ၤ, ဒီးတကးဒံးဘၣ် ယွၤအပှၤဂီၢ်မုၢ်လၢအိၣ်လၢတၢ်လီၢ်တတီၤအံၤမ့ၢ်ဂ့ၤ, လၢ Zoom meeting သ့ၣ်တဖၣ်မ့ၢ်ဂ့ၤ, လၢ YouTube channel ကိးဒ်နီၢ်ဂၤဒဲး နကဆိၣ်ဂ့ၤဘၣ်အီၤန့ၣ်တက့ၢ်. ကစၢ်သးဘိယွၤဧၢ, ပတလၢတပှဲၤဘၣ်. ဘၣ်ဆၣ်နလၢနပှဲၤလီၤ. တနံၤညါအံၤတၢ်လၢအလိၣ်အါန့ၢ်ဒံးတၢ်လၢပဃ့သ့, ဂ့ၤန့ၢ်ဒံးတၢ်လၢပကိးထီၣ်န့ၣ် မ့ၢ်ဒၣ်ကစၢ်ယွၤအတၢ်ဆိၣ်ဂ့ၤလီၤ. ကျၢၢ်ဘၢပှၤလၢနဘျုးနဖှိၣ်, မၤဘျါက့ၤကယဲၢ်ပှၤလၢဘၣ်ဆူးဘၣ်ဆါသ့ၣ်တဖၣ် ခီဖျိလၢခရံာ်အမံၤ, ဒီးတနံၤညါအံၤတူၢ်လိာ်ပတၢ်လုၢ် ပတၢ်စံးထီၣ်ပတြၢၤနၤ ကမ့ၢ်တၢ်လုၢ်နၢမူစီဆှံလၢအဘၣ်ကစၢ်သးအဂီၢ်, ပထိၣ်ကဆှၣ်လီၤပသးလၢနမဲာ်ညါ, ဘါထုကဖၣ်သကိးလၢတၢ်သးတဖျၢၣ်ဃီအံၤ, ဒ်နတၢ်အဲၣ်လီၤအသိး သုမ့ၢ်ဃ့တၢ်လၢယမံၤန့ၣ် ယကမၤအသိးန့ၣ်, လၢပှၤနစၤရ့းဖိယ့ၣ်ၡူးခရံာ်မံၤ ဘါထုကဖၣ်စံးဘျုးနၤလုၢ်ထီၣ်အးလီၤတၢ်ခဲလၢာ်လၢကစၢ်ယွၤအလၤကပီၤလီၤ. တၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. ဆူနၢ်ပၢၢ်သးခုကျဲထီၣ်မဲာ်, လၢနၢ်ပၢၢ်တၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ် ဒီးဒုးဘၣ်သုလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢသုလိၤ ဒီးဟ့ၣ်လီၤသုလၢတၢ်ဃူတၢ်ဖိးအလၢပှဲၤတက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, အတၢ်မၤဘျါက့ၤတၢ်, ဒီးတၢ်စိတၢ်ကမီၤအံၤ ကလီၤဘၣ်လၢယွၤအပှၤဂီၢ်မုၢ်ကိးဒ်နီၢ်ဂၤဒဲးလၢကွၢ်ထီၣ်တၢ်သးကညီၤဆူကစၢ်အအိၣ်, ဒီးကစၢ်ကမၤလၢပှဲၤက့ၤအဝဲသ့ၣ်အတၢ်မုၢ်လၢ် ဒီးတနံၤအံၤတၢ်လၢကစၢ်ယွၤမၤန့ၢ်ပှၤခဲလၢာ်ဒီးစံးဝဲဒၣ် ယမၤန့ၢ်သုဝံၤလံ, ဃုာ်ဒီးခရံာ်တၢ်မၤနၢၤ, ခရံာ်တၢ်ဃူတၢ်ဖိး, ဒီးတၢ်မူထွဲဒီးတၢ်ဆိၣ်ဂ့ၤသ့ၣ်တဖၣ်, လၢကစၢ်ဖိမုၣ်ဖိခွါကိးဂၤဒဲးတၢ်အိၣ်မူလၢအပၢၢ်ဒံးထံ, ကလဲၤဒံးမဲာ်, အိၣ်ဒီးဘ့ၣ်မုၢ်ကုလၢၤ မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဂၤဒဲးထူးထူးတီၤတီၤတက့ၢ်. တၢ်ဘျုး.